တၢ်အဆိကတၢၢ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, လၢကစၢ်ယွၤဒုးဖုသ့ၣ်နီၣ်ထီၣ်ပှၤလၢမုၢ်တဂီၤညါအံၤ ပပှဲၤဒီးတၢ်ဂံၢ်တၢ်ဘါ, တကးဘၣ်ပှဲၤဒီးတၢ်မူအသါ, လၢကစၢ်ယွၤဟ့ၣ်ကဒီးပှၤအသီတသီ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတဂီၤညါအံၤ, တချုးပလဲၤလၢပတၢ်ဘူၣ်ထီၣ်ဘါထီၣ် ဒံးဘၣ်ဒီးပသးအိၣ်ဆၢဂ့ၤဆၢဝါဝဲဒၣ်ပကစၢ်ခရံာ်သးဘိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, ကိးဂၤဒဲးလၢတၢ်သးတဖျၢၣ်ဃီန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးလီၤ. ပှၤလၢအိၣ်လၢဖဲအံၤမ့ၢ်ဂ့ၤ, အိၣ်လၢထံဂၤကီၢ်ဂၤ, မိၢ်ပၢ်ဖံဖုသရၣ်သမါသ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ်, လၢဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး, ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. ဖးထီၣ်လံာ်စီဆှံတတီၤဒီး ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. အဂ့ၢ်ဒ်အံၤ, အဘျုးအဖှိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲ လီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. ပဃ့ဘါထုကဖၣ်ကွဲမုာ်ယွၤ လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤ, သ့တၢ်လၢာ် ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ကစၢ်သးဘိယွၤဧၢ, နဆှၢခီဖျိပှၤလၢတၢ်အိၣ်သးအကလုာ်ကလုာ်အဖီခိၣ်, တၢ်မၤအသးဒ်လဲၣ်ဂ့ၤဒ်လဲၣ်ဂ့ၤ, နမ့ၢ်ကစၢ်ယွၤလၢအအိၣ်ဂၢၢ်ဆိးကျၢၤ, ဒီးနမ့ၢ်ကစၢ်လၢအဲၣ်ပှၤ, ဒီးကဟုဘံၣ်ကယာ်ဘၢပှၤထီဘိတထံၣ်ဃီ, ကွၢ်ပှၤလၢမုၢ်ဆါဆဲးလၢမုၢ်နၤ, မံခ့ဒီးနတမံခ့ဘၣ်အဃိဒီး, နဆှၢပှၤလီၤလိၢ်လီၤလးဒိၣ်မး, လၢတသီဘၣ်တသီဒီးတလါဘၣ်တလါ, တနံၤညါအံၤ ပတုၤဃီၤက့ၤကဒီးဆူ လါယူၤ သီ 14 အဃိဒီး ပစံးဘျုးကစၢ်ယွၤဒိၣ်မးလီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ဒီးဒိၣ်အါပၢ်ယွၤဧၢ, ပစံးဘျုးနၤလၢ နကတဲာ်ကတီၤန့ၢ်ပှၤ တၢ်အိၣ်တၢ်ဆိးမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, လၢတနံၤဂီၢ်တနံၤဂီၢ်န့ၣ် လၢဝဲပှဲၤဝဲဒိၣ်မး, ဒီးနဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, ပအိၣ်ဘၣ်ဆိးဘၣ်လၢပဟံၣ်ပဃီ, ပတဃ့ၢ်ဘၣ်စံၣ်ဘၣ်အိၣ်လၢသဲၣ်ခီၣ်ထံးဝၣ်ခီၣ်ထံးဒံးဘၣ်, ပမ့ၢ်ပှၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤဒိၣ်မးန့ၣ်လီၤ. အဃိဒီးပၢ်ယွၤဧၢ, မုၢ်ဂီၤနၣ်ရံၣ်ဝဲအံၤ, တချုးပလဲၤဒံးဆူပတၢ်လဲၤတၢ်က့ၤတၢ်ဖံးတၢ်မၤလၢတနံၤအံၤအတၢ်အိၣ်မူန့ၣ်ဒီး, ပသုးဘူးပသးဆူနအိၣ်လၢအဆိ, ဒ်သိးဒီးပကမၤန့ၢ်က့ၤသးအတၢ်ဂံၢ်တၢ်ဘါ, လၢမုၢ်တဂီၤညါအံၤမ့ၢ်ဂ့ၤ, ဒီးတကးဘၣ် ပကဃ့သကွံာ်ကညးဘၣ်တၢ်ဆူနၤမ့ၢ်ဂ့ၤ, ဒီးပဟဲပဝဲဆူနခီၣ်ထံးမဲာ်ညါ, လၢဂီၤဒီးကတီၢ်နၣ်ရံၣ်ဝဲအံၤန့ၣ်လီၤ. အဃိဒီးပၢ်စီဆှံယွၤအိၣ်လၢမူခိၣ် လီၤဆီဒၣ်တၢ်, နကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ခီၣ်ထံးခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ကွဲမုာ်ဆိကစၢ်သးဘိယွၤ, လၢကပၢၤက့ၤပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤန့ၣ်တက့ၢ်. ဒီးဒိၣ်အါကစၢ်သးဘိယွၤ, ပၢၤက့ၤစ့ၢ်ကီး ပဝဲလၢမ့ၢ်နပှၤဂီၢ်မုၢ်သ့ၣ်တဖၣ်, လၢပဟဲဆူနခီၣ်ထံးမဲာ်ညါအံၤစ့ၢ်ကီးန့ၣ်ဒီး, ပဟဲပဝဲလီၤ ဒ်ပမ့ၢ်တၢ်အသိးလီၤ. ပတၢ်ကီတၢ်ခဲကအိၣ်တဂၤတမံၤတဂၤတမံၤ, ပတၢ်ဝံတၢ်ယိးနၢ်ဂ့ၤကအိၣ်တဂၤတမံၤတဂၤတမံၤ, ပကအိၣ်ဒီးတၢ်သူၣ်ဃၢသးဃၢတနီၤ, ပကအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါကမၤတံာ်တာ်ပှၤကအိၣ်တနီၤ, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤလၢမုၢ်ဂီၤနၣ်ရံၣ်ဝဲန့ၣ်, ပျဲနသးမုၢ်စီဆှံမၤတၢ်လၢပပူၤ, ဒီးပၢၤက့ၤပသူၣ်ပသး, ပတၢ်ဘူၣ်ထီၣ်ဘါထီၣ်နၤအံၤ ပသးပူၤန့ၣ် ကပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ, ခီဖျိလၢပအိၣ်ဘၣ်လၢနဂၢၢ်ပူၤကသ့န့ၣ်, ဝံသးစူၤပျဲနသးမုၢ်စီဆှံပၢၤက့ၤပဝဲပသူၣ်ပသးကိးဒံကိးနီၢ်ဂၤဒဲး, ဒီးပတၢ်ဟဲဘူၣ်ထီၣ်ဘါထီၣ်နၤအံၤ ကမ့ၢ်ဒၣ်ဝဲလၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤက့ၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပပုၢ်ဒ့မုၣ်သရၣ်မုၣ်နီၢ်ကစၢ်ဒၣ်ဝဲ, လၢမုၢ်တဂီၤညါအံၤ ဖှူအီၤလၢနသးမုၢ်စီဆှံ, ဒီးပျဲနသးမုၢ်စီဆှံမၤတၢ်ဒီးအီၤ, ကတိၤတၢ်ဒီးအီၤ, လၢတၢ်စံးတၢ်ကတိၤအပူၤအိၣ်ဒီးအီၤ, ဒီးတၢ်ခဲလၢာ်ခဲဆ့ ကမ့ၢ်ဒၣ်ဝဲယွၤအသးမုၢ်စီဆှံအိၣ်ဒီးအီၤ ပၢၤအီၤ ဒုးကစံးဒုးကတိၤအီၤ, ဒီးတနံၤညါအံၤ ပကန့ၢ်ဘၣ်က့ၤ သးတၢ်ဂံၢ်တၢ်ဘါကသ့န့ၣ် ဆိၣ်ဂ့ၤဘၣ်က့ၤတၢ်ကစီၣ် လၢမုၢ်တဂီၤညါအံၤစ့ၢ်ကီးန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်က့ၤဒ်စ့ၢ်ကီး မုၢ်တဂီၤညါအံၤ စဲးဖီကဟၣ်လၢပသူအီၤဆှၢအီၤခဲလၢာ်န့ၣ် ပအးလီၤလၢနစုပူၤလီၤ. မ်ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်, ကပူၤဖျဲးဒီးတၢ်တတၢာ်တနါခဲလၢာ်, ဒီးဆိၣ်ဂ့ၤက့ၤလၢ connection သ့ၣ်တဖၣ်မ့ၢ်ဂ့ၤ, ကဘၣ်လီၢ်ဘၣ်စးဝဲခဲလၢာ်ခဲဆ့ ဒီးပှၤကနၢ်ဟူဘၣ် ကစၢ်ယွၤအကလုၢ်ကထါရှဲရှဲလဲလဲကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး လီၤဆီဒၣ်တၢ် ပဖိမုၣ်လၢဖီၣ်န့ၢ်ပှၤစဲးဖီကဟၣ်, ဖိမုၣ်လၢဒိးန့ၢ်ပှၤတၢ်ဂီၤ, ဖိမုၣ်လၢဒ့န့ၢ်ပှၤတၢ် ဆိၣ်ဂ့ၤက့ၤဝဲသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး ခါဆူညါကဟ့ၣ်လီၤဘၣ်ဒံးသးလၢ ဘီမုၢ်တၢ်သးခုကစီၣ်အဂီၢ် ကမူမၤလၤကပီၤဘၣ်ဒံးယွၤ ဆိၣ်ဂ့ၤဝဲသ့ၣ်တၢ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံဧၢ, ပၢၤဃာ်က့ၤပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ပၢၤက့ၤပသးပနီၢ်ခိ, ဒ်ပနီၢ်ခိအိၣ်လၢတၢ်လုၢ်ဟံၣ်ပသးနၤအံၤကအိၣ်ဖဲအံၤ, မၤစၢၤပှၤ ဒီးပျဲနသးစီဆှံပၢၤက့ၤပသူၣ်ပသး ကိးဒံကိးနီၢ်ဂၤဒဲးန့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးပၢဒိးဆှၢပဒိးအးလီၤက့ၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 511, 511, တၢ်အဲၣ်အတၢ်သးဝံၣ်, တၢ်အဲၣ်အတၢ်သးဝံၣ် 511, အဲၣ်လိာ်သုသးတက့ၢ်. တၢ်ဃူတၢ်ဖိး, သုတဟါမၢ်တဂ့ၤ, အဲၣ်သုသကိး, တၢ်အဲၣ်တၢ်ကွံမ့ၢ်အါမုၢ်လၢယ့ၣ်ၡူးအသး, လၢပှၤဖိသၣ်အကျါအိၣ်ဃူတက့ၢ်. အဲၣ်လိာ်သုသးတက့ၢ်, အဲၣ်တက့ၢ်, အဲၣ်တက့ၢ်, အဲၣ်လိာ်သုသးတက့ၢ်, အဲၣ်သုသကိး, အိၣ်ဝဲဒၣ်လွံၢ်ဆၢ. ပမ့ၢ်ထံၣ်န့ၣ် ပကသးဝံၣ်ကိးဆၢဒဲး ပဃ့ကညးဘၣ် ပခိၣ်ပနၢ်ပသရၣ်သရၣ်မုၣ် ကဟဲတီခိၣ်ရိၣ်မဲ တၢ်သးဝံၣ်တယုၢ်စ့ၢ်ကီးန့ၣ်တက့ၢ်. စံးဘျုးဘၣ်က့ၤ ပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲတၢ်သးဝံၣ် ဒီးပကမျၢၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤ ဒီးပိာ်မုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. မုၢ်တဂီၤညါအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံဖိခံတီၤ ဒ်ပတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ ယူၢ် 118 အဆၢဖိ 5 ဒီးတုၤလၢ 9 န့ၣ်လီၤ. ထါစံးထီၣ်ပတြၢၤ 118 အဆၢဖိ 5 ဒီးတုၤလၢ 9 န့ၣ်လီၤ. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီလၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်တၢ်အဲၣ်ဒိးလၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ခံတီၤတတီၤန့ၣ် ထါစံးထီၣ်ပတြၢၤ 121 အဆၢဖိ 1 လီၤ. ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တဂီၤညါအံၤ ပှၤလၢကဟ့ၣ်ပှၤလၢကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ လၢယွၤကလုၢ်ကထါ တၢ်မ့ၢ်တၢ်တီမ့ၢ်ဝဲဒၣ် ပဖိမုၣ်သရၣ်မုၣ်ဟဲဘျုးစ့န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ပဆၢဂ့ၤလိာ်ပသးလၢဂီၤလၢအဂ့ၤကိးဒံနီၢ်ဂၤဒဲး, တၢ်ဘျုးဒိၣ်မးန့ၣ်လီၤ. ဆိကတၢၢ်ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်န့ၢ်မးန့ၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်ဘၣ်န့ၣ် တနၤညါအံၤန့ၣ် ပမံဒီးတမံၤလၢပကပၢၢ်ထီၣ်ဘၣ်. ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ပမံဘၣ်အီၤဒီးတနၤကျၢၤညါ အဝဲပၢၢ်ပှၤလၢအဒ့စ့ဖီလာ် ဒီးပပၢၢ်ထီၣ်ဘၣ်လၢဂီၤ ပပှဲၤမးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါအဃိသတးဒီး အလီၢ်အိၣ်ဝဲဒၣ်လၢပကြၢးစံးဘျုးက့ၤပကစၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ် လၢအဂီၢ်ဒီးဆၢကတီၢ်ဒီးနၣ်ရံၣ်ဝဲအံၤ ဘၣ်စံးကတိၤဝဲဒၣ်ကစၢ်ယွၤကလုၢ်ကထါန့ၣ်လီၤ. ပစံးဘျုးဘၣ် ပသရၣ်သမါ ပခိၣ်ပနၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်မုၢ်ကပဝဲၢ်သရၣ်မုၣ်ဖးဖျါထီၣ်ဝဲဒၣ်လံာ်စီဆှံခံတီၤအသိးန့ၣ် ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ယွၤမ့ၢ်ပတၢ်မၤစၢၤ, ယွၤမ့ၢ်ပတၢ်မၤစၢၤ, ဖဲတၢ်ကီတၢ်ခဲ ပဝဲသ့ၣ်တဖၣ်နၤယၤကိးဒံနီၢ်ဂၤဒဲးန့ၣ် ပအိၣ်မူလၢဟီၣ်ခိၣ်တဘ့ၣ်မဲာ်ဖံးခိၣ်ဝဲအံၤန့ၣ် တၢ်ကီတၢ်ခဲ တၢ်ဆီၣ်သနံးသ့ၣ်တဖၣ်န့ၣ် ဘၣ်ပှၤကိးဝဲဒၣ်တဂၤတမံၤဒီးတမံၤန့ၣ်လီၤ. အဃိသတးဒီးလၢပတၢ်အိၣ်မူပူၤ ပဘၣ်ကီဘၣ်ခဲအဆၢကတီၢ်န့ၣ် ပသးလီဝဲဒၣ်လၢပှၤလၢပခိၣ်ပဃၢၤသ့ၣ်တဖၣ် ကမၤစၢၤဝဲဒၣ်ပှၤန့ၣ်လီၤ. ဘၣ်ဆၣ်သနာ်က့ ဒ်အမ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပလိၣ်တၢ်မၤစၢၤလၢအအိၣ်သ့န့ၣ်လီၤ. ဘၣ်ဆၣ်သနာ်က့ တဘျီတခီၣ်လၢပတၢ်ကီတၢ်ခဲန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မၤစၢၤဝဲဒၣ်ပှၤသ့အိၣ်အသိး တသ့အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤ ပဘၣ်သ့ၣ်ညါဝဲဒၣ်န့ၣ်လီၤ. ပှၤလၢအမၤစၢၤပှၤသ့န့ၣ် မ့ၢ်ဝဲဒၣ်ပကစၢ်ခရံာ်သးဘိထဲတဂၤဧိၤန့ၣ်လီၤ. အဃိသတးဒီး လၢနၤယၤကိးဒံနီၢ်ဂၤဒဲး ပတၢ်အိၣ်မူပူၤစ့ၢ်ကီးန့ၣ် တၢ်ကီတၢ်ခဲမ့ၢ်ဘၣ်ပှၤဒ်လဲၣ်ဒ်လဲၣ်သနာ်က့ ပသုတမ့ၢ်ပှၤသ့ၣ်တဖၣ်လၢ သးဆံးသးဟးဂီၤတဂ့ၤ. မ့မ့ၢ်တခီပကဃ့ၢ်ဆူယွၤအအိၣ်န့ၣ်လီၤ. ယွၤမ့ၢ်ပှၤတဂၤလၢအမၤစၢၤပှၤထီဘိ, ဒီးမၤစၢၤပှၤ ဒီးအစုတဖုၣ်ဝဲဒၣ်လၢ ပလိၣ်တၢ်မၤစၢၤတဖၣ်အဂီၢ်ဘၣ်အဃိသတးဒီး ပဝဲကိးဒံနီၢ်ဂၤဒဲးစ့ၢ်ကီး ပကဃ့ၢ်သကိးဆူယွၤအအိၣ် ဖဲတၢ်ကီတၢ်ခဲမ့ၢ်ဘၣ်ကီဘၣ်ခဲဒ်လဲၣ်ဒ်လဲၣ်န့ၣ် ပကဃ့ၢ်ဆူယွၤအအိၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပာ်လီၤစ့ၢ်ကီးတၢ်ဂ့ၢ်ဖိသၢဘီဖိစ့ၢ်ကီးန့ၣ်လီၤ. တၢ်ဂ့ၢ်ဖိခီၣ်ထံးတဘီလၢအမ့ၢ်ဝဲဒၣ် ယွၤမ့ၢ်ပတၢ်မၤစၢၤဖဲပကိးထီၣ်အီၤအခါ, ယွၤမ့ၢ်ပတၢ်မၤစၢၤဖဲပကိးထီၣ်အီၤအခါ, ယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒိးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ယွၤကလူးလီၤဘၣ်ဝဲဒၣ်ဝံယံးရမံယၤ ခံဘျီတဘျီလၢတၢ်စံးဆၢလၢတၢ်ကိးထီၣ်အီၤန့ၣ်လီၤ. အဃိသတးဒီးပဝဲနၤယၤကိးဒံနီၢ်ဂၤဒဲးစ့ၢ်ကီး ပနၢ်ပၢၢ်သ့ဝဲဒၣ်လၢ ယွၤအိၣ်ဆၢထၢၣ်ဝဲဒၣ်လၢတၢ်မၤစၢၤအဂီၢ် လၢပှၤကိးထီၣ်အီၤတဖၣ်အဂီၢ်စ့ၢ်ကီးန့ၣ်လီၤ. ယွၤန့ၣ်အိၣ်ခိးဒိကနၣ်ဝဲဒၣ် တၢ်လၢပှၤလၢကကိးထီၣ်အီၤတဖၣ်အဂီၢ်န့ၣ်လီၤ. ယွၤအစုတဖုၣ်ဝဲဒၣ်လၢ ပှၤလၢကကိးထီၣ်အီၤတဖၣ်အဂီၢ်ဘၣ်. မ့မ့ၢ်အဝဲအသူၣ်အိၣ်သးအိၣ်ဝဲဒၣ်ပဝဲသ့ၣ်တဖၣ် ဒီးအဲၣ်ပှၤ ဒီးမၤစၢၤပှၤ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. 3 စီၤပၤအဆၢဒိၣ် 17 အဆၢဖိ 20 တုၤလၢ 21, ဒီးကိးထီၣ်ဆူယွၤအအိၣ်, ဒီးစံးဝဲဒၣ်, ယွၤယကစၢ်ဧၢ, နဒုးဟဲစ့ၢ်ကီး တၢ်အၢလၢပှၤမုၣ်ကမဲအလိၤ လၢယအိၣ်ယဆိးဒီးအီၤ, ဒီးမၤသံအဖိခွါစ့ၢ်ကီးဧါ. ဒီးဆူၣ်ထီၣ်အသးလၢဖိသၣ်အဖီခိၣ်သၢဘျီဒီး ကိးထီၣ်ဆူယွၤ, ဒီးစံးဝဲဒၣ်, ယွၤယကစၢ်ဧၢ, မ်ဖိသၣ်အသးသမူအသးဟဲက့ၤဆူယပူၤတက့ၢ်. ဒီးယွၤဒိကနၣ်ဝဲဒၣ်ဝံအ့လံယၤအကလူး, ဒီးဖိသၣ်အသးသမူန့ၣ် ဟဲက့ၤကဒါက့ၤဝဲဒၣ်လၢ ဟဲက့ၤကဒါက့ၤလၢအပူၤဒီး ဖိသၣ်ဝဲန့ၣ်မူထီၣ်က့ၤဝဲဒၣ်န့ၣ်လီၤ. ပမ့ၢ်ကွၢ်မိၢ်မုၣ်ကမဲတဂၤအံၤ ဘၣ်တၢ်ကိၢ်တၢ်ဂီၤဒိၣ်နီၢ်မးန့ၣ်လီၤ. လၢတၢ်ကိၢ်တၢ်ဂီၤအံၤအဃိန့ၣ် အဝဲ ပှၤလၢကမၤစၢၤအီၤစ့ၢ်ကီးန့ၣ်တအိၣ်ဘၣ်. ဒီးဒ်သိးပှၤအဝၤခိၣ်ဖိသ့ၣ်တဖၣ်စ့ၢ်ကီး ကမၤစၢၤအီၤစ့ၢ်ကီးန့ၣ် မၤစၢၤတသ့ဘၣ်. ဘၣ်ဆၣ်သနာ်က့ ဝံအ့လံယၤကိးထီၣ်တၢ်ဆူယွၤအအိၣ်ဒီးယွၤမၤစၢၤဝဲဒၣ်, ဒီးဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ခုသးခုစ့ၢ်ကီးန့ၣ်လီၤ. တဘျီဘျီယွၤပာ်တၢ်ဆိၣ်ဂ့ၤအခွဲးအယာ်လၢပဝဲပှၤကညီသ့ၣ်တဖၣ် ပှၤဃုထၢဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. ပထံၣ်ဘၣ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တဘျီတခီၣ်အဝဲဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်န့ၣ် ပထံၣ်ဘၣ်ဝဲဒၣ် လဲၤဃ့ဝဲဒၣ်ဆူ တၢ်အိၣ်ဖှိၣ်သရၣ်အအိၣ် အိၣ်စ့ၢ်ကီးဝဲ, ဒ်န့ၣ်အသိးကွဲမုာ်ဝဲဒၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢအဟံၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢအဝဲသ့ၣ်တဖၣ်နာ်ဝဲဒၣ်လၢ ယွၤပှၤဃုထၢဖိသ့ၣ်တဖၣ်န့ၣ် မ့ၢ်ဃ့တၢ်လၢအဝဲသ့ၣ်အဂီၢ်န့ၣ် အဝဲသ့ၣ်တဖၣ်စ့ၢ်ကီးကပူၤဖျဲးဝဲဒၣ်လၢ တၢ်လိၣ်ဝဲအံၤစ့ၢ်ကီးအဖီခိၣ်န့ၣ် အဝဲသ့ၣ်တဖၣ်နာ်ဝဲဒၣ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 55 အဆၢဖိ 16 တုၤလၢ 17 န့ၣ်, ယဲဒၣ်အံၤ ယကကိးထီၣ်ယွၤလီၤ. ဒီးကအုၣ်က့ၤခီၣ်က့ၤယၤလီၤ. မုၢ်ဟါဒီးမုၢ်ဂီၤဒီးမုၢ်ထူၣ်န့ၣ် ယဆိကမိၣ်တၢ်, ဘါထုကဖၣ်တၢ်ဒီးကနၢ်ဟူယကလုၢ်လီၤ. စီၤဒၤဝံးအတၢ်အိၣ်မူပူၤန့ၣ် ဘၣ်လဲၤခီဖျိဝဲဒၣ်တၢ်အိၣ်မူအခၣ် ဒ်ပစံးတၢ်အသိး တၢ်ကီတၢ်ခဲအါမးဘၣ်ဆၣ် အိၣ်ဒီးတၢ်နာ်အလၢအပှဲၤလၢယွၤအပူၤန့ၣ်လီၤ. အဝဲအနီၢ်ကစၢ်ဒၣ်ဝဲဧိၤန့ၣ် တပျံၤတၢ်ဘၣ်. မ့မ့ၢ်တခီ ထီဘိန့ၣ် အဝဲကိးထီၣ်ယွၤလၢတၢ်မၤစၢၤအဂီၢ်န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 107 အဆၢဖိ 6 တုၤလၢ 7 န့ၣ်, ဒီးလၢအဘၣ်တၢ်ကိၢ်တၢ်ဂီၤန့ၣ် ကိးထီၣ်ယွၤလီၤ. အဝဲဒၣ်မၤပူၤဖျဲးအီၤလၢအတၢ်နးတၢ်ဖှီၣ်, ဒီးဆှၢအီၤလၢကျဲအလိၤ, ဒ်သိးအကလဲၤဆူတၢ်အိၣ်တၢ်ဆိးဝဲအံၤအပူၤစ့ၢ်ကီးန့ၣ်လီၤ. အဃိသတးဒီးနၤယၤကိးဒံနဂၤဒဲးစ့ၢ်ကီးန့ၣ်လီၤ. ကစၢ်ယွၤသးလီဝဲဒၣ်လၢ ပမ့ၢ်ဝဲဒၣ် ပကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢ အကိးထီၣ်အီၤလၢပတၢ်ကီတၢ်ခဲအပူၤ ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ယွၤန့ၣ်မ့ၢ်ဝဲဒၣ်ပတၢ်မၤစၢၤ, ဒီးဖဲပကိးထီၣ်အီၤတဘျီလၢ်လၢ်န့ၣ် အဝဲကမၤစၢၤဝဲဒၣ်ပှၤစ့ၢ်ကီးန့ၣ်လီၤ. တၢ်နီၤဖးဖိခံဘီတဘီလၢအမ့ၢ်ဝဲဒၣ် ယွၤမ့ၢ်ပတၢ်မၤစၢၤ ဖဲပဘၣ်ကီဘၣ်ခဲအခါ, လံာ်ထါစံးထီၣ်ပတြၢၤအယုၢ် 46 အဆၢဖိ 3, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါအလီၢ်, လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်န့ၣ်လီၤ. လၢပအိၣ်မူဟီၣ်ခိၣ်တဘ့ၣ်မဲာ်ဖံးခိၣ်ဝဲအံၤန့ၣ်လဲၣ်, တၢ်လၢပဘၣ်ကွၢ်ဆၢၣ်မဲာ်အီၤကီကတၢၢ်ကမ့ၢ်ဒၣ်တၢ်ကီတၢ်ခဲန့ၣ်လီၤ. တၢ်ကီတၢ်ခဲလၢပှၤဟီၣ်ခိၣ်ဖိဘၣ်ကွၢ်ဆၢၣ်မဲာ်လဲၤခီဖျိဝဲအံၤန့ၣ် လီၤဆီလိာ်အသးန့ၣ်လီၤ. တဒ်သိးလိာ်အသးဘၣ်. ဘၣ်ကွၢ်ဆၢၣ်မဲာ်တၢ်န့ၣ် ကအိၣ်ဝဲဒၣ်တဂၤဒီးတမံၤတမံၤန့ၣ်လီၤ. ဘၣ်ဆၣ်ယွၤလၢအမၤစၢၤတၢ်သ့တဂၤန့ၣ် တအိၣ်တဒၢ လၢပတၢ်ကီတၢ်ခဲအံၤအဖီခိၣ်ဘၣ်. မ့မ့ၢ်တခီအဝဲအိၣ်ကတဲာ်ကတီၤအသးလၢကမၤစၢၤဝဲဒၣ်ပှၤ လၢပတၢ်ကီတၢ်ခဲအဂီၢ်စ့ၢ်ကီးန့ၣ်လီၤ. အဝဲအုၣ်က့ၤခီၣ်က့ၤပှၤလၢတၢ်မၤစၢၤအဂီၢ်ထီဘိစ့ၢ်ကီးန့ၣ်လီၤ. လံာ်ခံမိၤၡ့အဆၢဒိၣ် 3 အဆၢဖိ 9 တုၤလၢ 10 န့ၣ်, ဒီးခဲကနံၣ်အံၤ ကွၢ်ကွၢ်, ပှၤအံၣ်စရ့လးဖိအတၢ်ကိးပသူကိးပသီဟဲထီၣ်ဆူယအိၣ်, ဒီးယထံၣ်စ့ၢ်ကီးအတၢ်အၢတၢ်နး, အဲၤကူပတူးဖိမၤအၢမၤနးအီၤလီၤ. ဒီးခဲကနံၣ်အံၤ ဟဲယကမၤလီၤနၤဆူဖၤရိၤအအိၣ်, ဒ်သိးနကဒုးဟးထီၣ်ယပှၤဂီၢ်မုၢ်အံၣ်စရ့လးဖိလၢအဲၤကူပတူးအပူၤန့ၣ်လီၤ. လံာ်ခံမိၤၡ့အဆၢဒိၣ် 2 အဆၢဖိ 23 တုၤလၢ 25 န့ၣ် ပာ်ဖျါဝဲဒၣ်အသိး, ဖဲပှၤအံၣ်စရ့လးဖိသ့ၣ်တဖၣ် အိၣ်လၢကီၢ်အဲၤကူပတူးအါနံၣ်အါလါဒီး အါထီၣ်ဂီၢ်ထီၣ်အဆၢကတီၢ်အခါန့ၣ် ဘၣ်တၢ်ဆီၣ်တံၢ်မၤအၢမၤနးအီၤလၢ ဘၣ်တၢ်ဆီၣ်တံၢ်မၤအၢမၤနးအီၤ ဒီးတၢ်ခွဲးတၢ်ယာ်တၢ်သဘျ့တအိၣ်ဘၣ်. ဒ်သိးဒီးအဲၤကူပတူးဖိ အထံဖိကီၢ်ဖိသ့ၣ်တဖၣ်အသိးဘၣ်. မ့ၢ်လၢတၢ်ဆီၣ်ဘံၣ်ဆီၣ်ဘၢ ဒီးတၢ်ဆီၣ်ဘံၣ်မၤနၢၤအီၤအဝဲသ့ၣ်အဃိန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်ကိးထီၣ်ဝဲဒၣ်လၢကစၢ်ယွၤအအိၣ် ဒ်သိးယွၤကမၤစၢၤအဂီၢ်န့ၣ်လီၤ. ဒီးဒ်န့ၣ်အသိးခီဖျိလၢအဝဲသ့ၣ်အတၢ်ကိးထီၣ်ယွၤအဃိန့ၣ် ယွၤန့ၣ်မၤစၢၤဝဲဒၣ်အဝဲသ့ၣ် ဒီးသူၣ်ကညီၤသးကညီၤဝဲအီၤ ဒီးယွၤမၤစၢၤအီၤအဝဲသ့ၣ်ကိးဒံနဂၤဒဲးန့ၣ်လီၤ. အဃိသတးဒီးတၢ်ဒိဖိဝဲဒၣ်တခါ ဖဲမိၢ်တဂၤအတၢ်အိၣ်မူစ့ၢ်ကီးန့ၣ်လီၤ. ပထံၣ်ဘၣ်မိၢ်တဂၤဝဲအံၤအတၢ်အိၣ်မူန့ၣ် အဝဲအိၣ် ဒီးအဝဲတၢ်အိၣ်မူပူၤန့ၣ် ပထံၣ်ဘၣ် လၢတၢ်တဖျါမဲာ်အတီၢ်ပူၤန့ၣ် အဝဲအဝၤန့ၣ် သံသဒၣ်ဝံၤဝဲအီၤ, ဒီးအဝဲနီၢ်ကစၢ်ဒၣ်ဝဲန့ၣ် ဘၣ်အိၣ်တ့ၢ်ဝဲဒၣ်လၢအဖိ ဒီးဘၣ်အိၣ်တ့ၢ်ဝဲဒၣ်လၢအဟုအသါန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် ခီဖျိလၢ ဖဲလၢအဝၤတသံဒံးအဆၢကတီၢ်န့ၣ် အဝဲမုၢ်လၢ်သးခုဘၣ်ဝဲဒၣ်လၢအဝၤ ဒီးပာ်ဂံၢ်ပာ်ဘါဘၣ်အသးလၢအဝၤန့ၣ်လီၤ. ခီဖျိလၢတၢ်တဒူၣ်ကလာ်န့ၣ် အဝၤစူးကွံာ်အသးအဆၢကတီၢ်န့ၣ် ပထံၣ်ဘၣ်ဝဲဒၣ် အဝဲဘၣ်မုၢ်လၢ်တၢ်လၢ ပှၤကညီအဂီၢ်န့ၣ် မ့ၢ်တၢ်ကီတၢ်ခဲန့ၣ်လီၤ. ဘၣ်ဆၣ်သနာ်က့ အဝဲန့ၣ် မ့ၢ်ပှၤတဂၤလၢပာ်ဒိၣ်ကစၢ်ယွၤအဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် အဝဲပာ်ဒိၣ်ကစၢ်ယွၤ ဒီးသ့ၣ်နီၣ်ထီၣ်ကစၢ် ဒီးဃ့တၢ်မၤစၢၤလၢကစၢ်ယွၤအဂီၢ်ထံမဲာ်ညါအဃိသတးန့ၣ် အဝဲတၢ်မူပူၤန့ၣ် ဒုးဒိၣ်ထီၣ်ဘၣ်ဝဲဒၣ်အဖိသ့ၣ်တဖၣ်ဂ့ၤဂ့ၤဘၣ်ဘၣ်အဃိသတးန့ၣ် လၢခံန့ၣ်ပထံၣ်ဘၣ်ဝဲဒၣ် ခီဖျိလၢအဝဲတၢ်မ့ၢ်ပှၤတဂၤလၢအဲၣ်ကစၢ်ပျံၤကစၢ် တၢ်ကီတၢ်ခဲမ့ၢ်အိၣ် တၢ်ဆီၣ်တနံၤမ့ၢ်မၤတံာ်တာ်အီၤဒ်လဲၣ်ဒ်လဲၣ်သနာ်က့ အဝဲကိးထီၣ်ယွၤအဃိန့ၣ် အတၢ်မူလၢခံန့ၣ် ပထံၣ်ဘၣ်ဝဲဒၣ် ဖိသ့ၣ်တဖၣ်ဒိၣ်ထီၣ်ဘၣ် ဒီးအဝဲနီၢ်ကစၢ်ဒၣ်ဝဲန့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်စ့ၢ်ကီးန့ၣ်လီၤ. တၢ်နီၤဖးဖိသၢဘီတဘီလၢအမ့ၢ်ဝဲဒၣ် ယွၤမ့ၢ်ပတၢ်ပူၤဖျဲး ပှၤကညီမၤစၢၤပှၤသ့အခါ, ယွၤမ့ၢ်ပတၢ်ပူၤဖျဲး ဖဲပှၤကညီမၤစၢၤပှၤသ့အခါန့ၣ်လီၤ. ဖဲတၢ်ကီတၢ်ခဲအလိၤအိၣ်အလီၢ်န့ၣ် ပှၤကညီမၤစၢၤသ့အိၣ်အသိးန့ၣ် ပှၤကညီမၤစၢၤဝဲဒၣ်သ့အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ပဘၣ်သ့ၣ်ညါဝဲဒၣ်လၢ ယွၤန့ၣ်မၤစၢၤဝဲဒၣ်ပှၤသ့ဝဲဒၣ်န့ၣ်လီၤ. ယွၤအစုတဖုလၢကမၤစၢၤပှၤဘၣ် ဖဲပလိၤန့ၣ် အဝဲမၤစၢၤဝဲဒၣ်ပှၤထီဘိန့ၣ်လီၤ. ပှၤကညီတအိၣ်လၢတၢ်မၤစၢၤအဂီၢ်ထီဘိဘၣ်. ပသ့ၣ်ညါလီၤ မ့မ့ၢ်ယွၤန့ၣ်အိၣ်ဝဲဒၣ်လၢတၢ်မၤစၢၤအဂီၢ်ကိးဆၢကိးကတီၢ်ဒဲးန့ၣ်လီၤ. ထဲတမံၤပဘၣ်နာ်အီၤ ဒီးပဘၣ်ဟဲဆူအအိၣ် ဒ်န့ၣ်အသိးန့ၣ်လၢတၢ်လၢပလိၤသ့ၣ်တဖၣ်န့ၣ် ပမ့ၢ်ဃ့န့ၣ် အဝဲကမၤစၢၤဝဲဒၣ်ပှၤစ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 18 အဆၢဖိ 35 တုၤလၢ 43 တဘျီဖဲကစၢ်ခရံာ်လဲၤတၢ်အခါန့ၣ် ပထံၣ်ဘၣ်ဝဲဒၣ် ပှၤမဲာ်ဘျီၣ်ဃ့အီၣ်တၢ်အိၣ်ဝဲဒၣ်လၢကျဲအခါန့ၣ် နၢ်ဟူဝဲဒၣ် ပှၤဂီၢ်မုၢ်သ့ၣ်တဖၣ်ဟဲဒီး အဝဲသံကွၢ်ဝဲဒၣ်လၢမ့ၢ်မနုၤလဲၣ် ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢ ဘၣ်တၢ်စံးဆၢအီၤလၢအမ့ၢ်ဝဲဒၣ် ပှၤနစၤရ့းဖိယ့ၣ်ၡူးဟဲဝဲလီၤ. ဒီးဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်ဝဲဒၣ် အဝဲကိးပသူကိးပသီဒီး စံးဝဲဒၣ် စီၤဒၤဝံးအဖိခွါဧၢ, စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤယၤတက့ၢ်. ဒီးပထံၣ်ဘၣ်လၢအဝဲခီဖျိလၢအဝဲတၢ်ကိးပသူကိးပသီအဃိန့ၣ် ပှၤလဲၤတၢ်လၢညါသ့ၣ်တဖၣ်န့ၣ် ဒ်သိးအဝဲကအိၣ်ဘှံးဘီၣ်အဂီၢ်န့ၣ် ဘၣ်တၢ်ဒုးအလိၤန့ၣ်လီၤ. ဘၣ်ဆၣ်အဝဲဒၣ်ကိးပသူထီၣ် ဒိၣ်ထီၣ်အါထီၣ်ဒီးစံးဝဲဒၣ် စီၤဒၤဝံးအဖိခွါဧၢ, သူၣ်ကညီၤသးကညီၤယၤတက့ၢ်. ဒီးယ့ၣ်ၡူးမၢဝဲဒၣ်ပှၤဟဲစိာ်အီၤ ဒီးစံးဝဲဒၣ် နသးအိၣ်လၢယကမၤနၤလၢတၢ်မနုၤတမံၤလဲၣ်. ဖဲန့ၣ်အဆၢကတီၢ်န့ၣ် အဝဲစံးဆၢဝဲဒၣ်ကစၢ်ယ့ၣ်ၡူးခရံာ်လၢ မ့ၢ်ဒ်သိးယကထံၣ်ထီၣ်က့ၤတၢ်အဂီၢ်န့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, ထံၣ်ထီၣ်က့ၤတၢ်တက့ၢ်. နတၢ်နာ်န့ၣ် အုၣ်က့ၤခီၣ်က့ၤနၤလံ. ဒီးအဝဲပထံၣ်ဘၣ်ဝဲဒၣ်လၢတကီၢ်ခါန့ၣ် အဝဲထံၣ်ထီၣ်က့ၤဝဲတၢ်န့ၣ်လီၤ. ခီဖျိလၢအထံၣ်ထီၣ်က့ၤတၢ်အဃိသတးဒီး အဝဲစံးဘျုးစံးထီၣ်ပတြၢၤဝဲဒၣ်ကစၢ်ခရံာ် ဒီးပိာ်ဝဲဒၣ်အခံန့ၣ်လီၤ. ဒီးဖဲန့ၣ်အဆၢကတီၢ်ပထံၣ်ဘၣ်ဝဲဒၣ်ပှၤအါဂၤန့ၣ် ထံၣ်ဝဲဒၣ်တၢ်ဝဲအံၤအဃိသတးဒီး ပှၤခဲလၢာ်န့ၣ် စံးထီၣ်ပတြၢၤကစၢ်ယွၤန့ၣ်လီၤ. ပှၤကညီမၤစၢၤပှၤမ့ၢ်တသ့ဘၣ်ဆၣ်နာ်က့ ပှၤလၢအမၤစၢၤပှၤသ့န့ၣ်မ့ၢ်ဒၣ်ပကစၢ်ထဲတဂၤဧိၤစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ ယုၢ် 123 အဆၢဖိ 3 တုၤလၢ 2, ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. ပှၤလၢအနာ်ယွၤန့ၣ် ယွၤကမၤစၢၤအီၤန့ၣ်လီၤ. ယွၤကမၤစၢၤအီၤန့ၣ် ပဝဲသ့ၣ်နာ်ယွၤကိးဒံနဂၤဒဲးစ့ၢ်ကီး ပတၢ်အိၣ်မူပူၤတဘျီတခီၣ်စ့ၢ်ကီးန့ၣ် တၢ်ကီတၢ်ခဲဘၣ်ပှၤနးနးကလဲာ်န့ၣ်လီၤ. ပသူၣ်လီၤဘှါသးလီၤဘှါတုၤဒၣ်လဲာ် ပတသ့ၣ်နီၣ်ဃ့ၢ်ဆူယွၤအအိၣ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ယအဲၣ်ဒိး ဒုးဘၣ်ထွဲဒီးပတၢ်လဲၤခီဖျိတစဲးန့ၣ်လီၤ. လၢအပူၤကွံာ် 2020 အဆၢကတီၢ်န့ၣ် ပကၠိန့ၣ်အိၣ်ပတုာ်ဝဲဒၣ်အဃိသတးန့ၣ် ပတဟဲကၠိဘၣ်, ပအိၣ်လၢဟံၣ်လၢဃီန့ၣ် ပဖံးသကိးမၤသကိးတၢ်လၢပဝဲၢ်အဆၢကတီၢ်န့ၣ် တၢ်ခီဖျိလၢ ကစၢ်ယွၤမၤပူၤမၤဖျဲးယၤအဃိသတးန့ၣ် ယအဲၣ်ဒိးအုၣ်သးလၢပှၤယွၤဂီၢ်ထံမဲာ်ညါန့ၣ်လီၤ. ဖဲတၢ်စူၤခါကဘၣ်ဒၣ်ဃိးလါဘၣ်အဆၢကတီၢ်န့ၣ် ပဝဲသ့ၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ပအိၣ်လၢတၢ်လီၢ်ဖဲန့ၣ်န့ၣ် အါတက့ၢ်ဒၣ်ပဖံးအီၣ်မၤအီၣ်ဒၣ်လၢာ်လ့တၢ်ဖံးတၢ်မၤန့ၣ်လီၤ. ဒီးပဝဲၢ်သ့ၣ်တဖၣ်ဖံးတၢ်မၤတၢ်လီၢ်န့ၣ် အိၣ်ဘူးဝဲဒၣ်လၢထံကျိ ဒီးပမၤဒၣ်လၢထံကျိ တၢ်ဖံးတၢ်မၤစ့ၢ်ကီးန့ၣ်လီၤ. ဖဲန့ၣ်ဆၢကတီၢ်ပထံၣ်ဘၣ်ဒၣ် မူခိၣ်မူလိၤန့ၣ် စူၤတၢ်ကိးမုၢ်နံၤလီၤ. လၢစူၤဘၣ်ဆၣ်သနာ်က့ ပအိၣ်ကတဲာ်ကတီၤသးသ့ဝဲဒၣ်န့ၣ်လီၤ. ထံမ့ၢ်ဒိၣ်န့ၣ် ပကဃ့ၢ်ပူၤဖျဲးပသးန့ၣ် ပအိၣ်ကတဲာ်ကတီၤသးထီဘိန့ၣ်လီၤ. ဘၣ်ဆၣ်သနာ်က့ တသီ အဆၢကတီၢ်န့ၣ် မူခိၣ်န့ၣ် အဝဲတစူၢ်ဘၣ်, တစူၢ်ဘၣ်အဃိသတးန့ၣ် လၢတၢ်တပာ်သူၣ်ပာ်သးန့ၣ် လၢပှၤမၤတၢ်လၢကိးမုၢ်နံၤလၢအဖီခိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ပျဲလီၤဝဲဒၣ်ထံန့ၣ် ပအိၣ်လၢအဖီလာ်သ့ၣ်တဖၣ် ပတသ့ၣ်ညါဘၣ်. အဃိသတးန့ၣ် လၢတၢ်တဖျါမဲာ်အတီၢ်ပူၤန့ၣ် ပဝဲသ့ၣ်တဖၣ် ဟါခီလီၤ 3 နၣ်ရံၣ် 4 နၣ်ရံၣ် ပအီၣ်မ့ၤပအီထံဝံၤဒီး လၢတၢ်တပာ်သးပူၤန့ၣ် ထံသ့ၣ်တဖၣ်န့ၣ် ဒိၣ်လီၤဝဲဒၣ်န့ၣ်လီၤ. တဒိၣ်ဒ်သိးအပူၤကွံာ်ဘၣ်. အပူၤကွံာ်စိၤမ့ၢ်ဒိၣ်စိၤအံၤ ပလီၢ်ပသးချုးန့ၣ်လီၤ. ခဲအံၤထံန့ၣ် အဝဲဒိၣ်လီၤန့ၣ် ဒိၣ်လီၤဒ်သိး ပှၤလူလီၤဝဲဒၣ် ထံဆူၣ်ဆူၣ်ကလဲာ်ဒ်န့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပဝဲသ့ၣ်တဖၣ်ပဘှီဆံးန့ၣ် ပတၢ်အိၣ်ဘူးလၢထံကပၤဒီး ပကဃ့ၢ်ပူၤဖျဲးပသးအီၤစ့ၢ်ကီးန့ၣ် တညီဘၣ်. ယဝဲၢ်တနီၤန့ၣ် ပဘှီဒၣ်ဒဲဖိလီၤ. အဃိသတးန့ၣ် ပဝဲၢ်တနီၤန့ၣ် အဝဲပျံၤတၢ်ဒိၣ်မး ဒီးတနီၤန့ၣ် ခီဖျိလၢအတနီၤမ့ၢ်ပိာ်ခွါအဃိသတးန့ၣ် အဝဲသ့ၣ်တဖၣ်ပိာ်ဝဲဒၣ်ထံသ့န့ၣ်လီၤ. မ့ၢ်ယနီၢ်ကစၢ်န့ၣ် ယပိာ်ထံတသ့ဘၣ်. ဖဲန့ၣ်အဆၢကတီၢ်န့ၣ် ယပျံၤတၢ်ဒိၣ်မးန့ၣ်လီၤ. ယဖီၣ်ဃာ်ဝဲဒၣ်ဟံၣ်ထူၣ်အီၤန့ၣ် ယဃ့ဘါထုကဖၣ်တၢ်လၢကစၢ်ယွၤဧၢ, ပၢ်ယွၤဧၢ, မၤစၢၤယၤတက့ၢ်. နမ့ၢ်တမၤစၢၤယၤန့ၣ် တမ့ၢ်လၢ ပဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ် ပကအိၣ်ပဖျဲးလၢတၢ်သံဝဲအံၤဘၣ်န့ၣ်လီၤ. ဒီးယဝဲၢ်တနီၤန့ၣ် အဝဲဖီၣ်တဲဝဲဒၣ်ဖီၣ်ဃာ်မါဟံၣ်ထူၣ်လီၤ. ဘၣ်ဆၣ်သနာ်က့ ပကွၢ်ထံဝဲန့ၣ် ဒိၣ်ထီၣ်ဒိၣ်ထီၣ် ထံန့ၣ် တမ့ၢ်ထဲထံအဆှံဟဲလီၤဘၣ်, ဟဲလီၤလၢလၢၢ်ဖးဒိၣ်သ့ၣ်တဖၣ်မ့ၢ် သ့ၣ်ဒိၣ်သ့ၣ်တဖၣ်မ့ၢ်ဟဲလီၤဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယပျံၤတၢ်ဒိၣ်မးန့ၣ်လီၤ. ယပိာ်ထံတသ့ဘၣ်. ယဝဲၢ်ခွါတဂၤန့ၣ် အဝဲပူၤဖျဲးအဝဲန့ၣ် ကဟဲက့ၤကွၢ်ကဒါက့ၤပှၤန့ၣ် တဲဒၣ် ထံတစူၢ်အါဒံးဘၣ်. အဃိသတးန့ၣ် ဃ့ၢ်ပူၤဖျဲးသုသး ဖဲန့ၣ်ဆၢကတီၢ်န့ၣ် ပဝဲသ့ၣ်တဖၣ် ပကဃ့ၢ်ပူၤဖျဲးဒ်လဲၣ်, ပဃ့ၢ်ပူၤဖျဲးသုအထံန့ၣ်တူၢ်လၢ ပဖံနီၢ်ခိၣ်လံ. အဃိသတးန့ၣ် ယဝဲၢ်သ့ၣ်တဖၣ်န့ၣ် အဝဲသ့ၣ်ညါဝဲဒၣ်လၢယပိာ်ထံတသ့ဘၣ်, ပုၢ်ဝဲၢ်ဂၤသ့ၣ်တဖၣ်န့ၣ် ပိာ်ထံသ့န့ၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ပာ်ဒိၣ် လၢယတၢ်မူပူၤန့ၣ် ယနာ်ဝဲဒၣ်ကစၢ်ယွၤအဃိသတးန့ၣ် ယတဲဒၣ်ဒ်လဲၣ်ဒ်လဲၣ် ယကစံၣ်လီၤလၢထံကျိပူၤလီၤ. ဖဲန့ၣ်ဆၢကတီၢ်န့ၣ် ယပ့ၤနုာ်လီၤထံကျိပူၤတဘျီဃီန့ၣ် ယဝဲၢ်သ့ၣ်တဖၣ်န့ၣ် အသူၣ်ကနိသးကနိဒီး အဝဲသ့ၣ်တဖၣ်ပ့ၤနုာ်ပိာ်ဝဲဒၣ်ယခံအဆၢကတီၢ်န့ၣ် ပဖီၣ်ဃာ်လိာ်ဘၣ်ပသးတဂၤတဂၤ အဝဲသ့ၣ်တဖၣ်က့ၤတုၤလၢတၢ်န့ၣ်ထံခါန့ၣ် ယၤဒီးယပုၢ်သဒါခံဂၤသ့ၣ်န့ၣ် ပအိၣ်တ့ၢ်လၢတၢ်လီၢ်ခံ ပဃ့ၢ်လီၤလၢအမဲာ်ညါဘၣ်ဆၣ်သနာ်က့ ပအိၣ်တ့ၢ်လၢတၢ်လီၢ်ခံ အဆၢကတီၢ်န့ၣ် ပထံၣ်ဘၣ်ဝဲဒၣ်လၢ ယပုၢ်ဒ့ခွါတဂၤန့ၣ် အဝဲလဲၤဆွဲဘၣ်ဝဲဒၣ်ဖးလၢ်အထူၣ်တထူၣ်အဆၢကတီၢ်န့ၣ် ယနီၢ်ကစၢ်ဒၣ် ယဝံဃာ်ဒၣ်ထၢၣ်လၢယခိၣ်ဘိ ယဝံဃာ်ဒၣ်လံာ်စီဆှံတဘ့ၣ် ဒီးတိၢ်လၢအအိၣ်လၢယစုသ့ၣ်တဖၣ်န့ၣ် အိၣ်ဝဲဒၣ်လၢထၢၣ်တဖျၢၣ်အပူၤ ယဝံဃာ်ဒၣ်တၢ်ဒ်အံၤလီၤ. ဖဲန့ၣ်ဆၢကတီၢ်န့ၣ် အဝဲဆွဲဝဲဒၣ်ယထၢၣ်တဖျၢၣ်အဆၢကတီၢ်န့ၣ် ယသ့ၣ်နီၣ်ဘၣ်ယသးတဘျီဃီန့ၣ် ဒ်သိးယတိၢ်ထီၣ်ဘၣ်ယလီၢ်တဘျီဃီန့ၣ် ပဃ့ၢ်ထီၣ်က့ၤလၢထံကျိကပၤလၢယပုၢ်ခံဂၤန့ၣ်လီၤ. လၢတၢ်ကီတၢ်ခဲဝဲအံၤန့ၣ် ပှၤကညီကဒဲကဒဲဒၣ်လဲာ် ပမၤစၢၤလိာ်သးတသ့ဘၣ်. အဃိသတးန့ၣ် ပမ့ၢ်နာ်ယွၤတပှၢ်ကတၢၢ်န့ၣ် ကစၢ်ယွၤအဝဲန့ၣ် ကမၤစၢၤဝဲဒၣ်ပှၤလၢပတၢ်မူပူၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. တၢ်ကတိၤလၢခံ ပဝဲနၤယၤကိးဂၤလၢပတၢ်မူအပူၤန့ၣ် ယွၤမၤစၢၤဝဲဒၣ်ပဝဲကိးဂၤန့ၣ်လီၤ. ဘၣ်ဆၣ်ပတၢ်မူပူၤ ပတၢ်လဲၤခီဖျိန့ၣ် ဒ်ပသ့ၣ်ညါအသိးလီၤ. ပတၢ်လဲၤခီဖျိသ့ၣ်တဖၣ်န့ၣ် တဒ်သိးလိာ်အသးဘၣ်. ဘၣ်ဆၣ်ယွၤမၤစၢၤဝဲဒၣ်ပှၤန့ၣ်လီၤ. လၢပဖိသၣ်အခါန့ၣ် ပက့ၤဟးဝဲဒၣ်လၢကစၢၢ်ခိၣ်အခါန့ၣ် ခီဖျိလၢတၢ်ဒိၣ်ထီၣ်ထီထီၣ်တအိၣ်အဆၢကတီၢ်န့ၣ် ပက့ၤဟးကစၢၢ်ခိၣ်န့ၣ် အါတက့ၢ်ပဘၣ်က့ၤဒီးပထီၣ်ဝဲဒၣ်ကစၢၢ်ကလိသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပက့ၤဟးလၢကစၢၢ်ခိၣ်အခါန့ၣ် ပထံၣ်ဘၣ်ဝဲဒၣ် ပက့ၤဒီးပထီၣ်ဘၣ်ဒၣ်ကစၢၢ်ဖးထီတဘီန့ၣ်လီၤ. ပအိၣ်လၢပတၢ်အိၣ်တၢ်ဆိးအလီၢ်န့ၣ် မ့ၢ်ဒၣ်တၢ်ဘၢ ဒီးပထံၣ်ထံၣ်ဘၣ်ဝဲဒၣ်ကစၢၢ်ကလိသ့ၣ်တဖၣ်ဘၣ်. ဖဲန့ၣ်ဆၢကတီၢ်န့ၣ် ပက့ၤဒီးပက့ၤထီၣ်ကစၢၢ် ပထီၣ်သကဲ ဖဲန့ၣ်ဆၢကတီၢ်န့ၣ် ပပာ်ဂံၢ်ပဘါပသးလၢပထီၣ်ကစၢၢ်အဝဲအံၤန့ၣ်ကန့ၢ်အဂီၢ်န့ၣ် ပသူဝဲဒၣ် နီၣ်ထိဘိသ့ၣ်တဖၣ်န့ၣ်လီၤ. အဃိသတးဒီးနီၣ်ထိဘိဝဲအံၤစ့ၢ်ကီးန့ၣ် ပပာ်ဂံၢ်ပာ်ဘါခီဖျိလၢအဝဲမ့ၢ်ကဲထီၣ်စ့ၢ်ကီးတၢ်မၤစၢၤတမံၤလၢပဂီၢ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဆံးဆံးဖိလၢအမ့ၢ်ဝဲဒၣ်နီၣ်ထိဘိတဘိညါအံၤစ့ၢ်ကီး လၢပတၢ်အိၣ်မူပူၤန့ၣ် အဝဲမၤစၢၤပှၤသ့အဃိသတးန့ၣ် တၢ်ဘၣ်သ့ကစၢ်လၢအမ့ၢ်ဝဲဒၣ် ကစၢ်ယွၤအဝဲအံၤစ့ၢ်ကီးန့ၣ် အဝဲ ဖဲပလိၣ်အီၤအခါန့ၣ် အဝဲကမၤစၢၤပှၤအဃိသတးန့ၣ် နၤယၤကိးဒ်နဂၤဒဲးစ့ၢ်ကီး ပဘၣ်ကီဘၣ်ခဲမ့ၢ်ဂ့ၤ ပဘၣ်နးဘၣ်ဖှီၣ် ပသုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်ကစၢ်တဂ့ၤ, သုတမ့ၢ်ပှၤသ့ၣ်တဖၣ်လၢသးဆံးသးဟးဂီၤတဂ့ၤ, မ့ၢ်တခီလၢပလီၢ်ကျဲသနၢၣ်ဒၣ်ဝဲန့ၣ် ပကမ့ၢ်သကိးပှၤသ့ၣ်တဖၣ်လၢဃ့ၢ်ဆူယွၤအအိၣ် ဒီးဃ့တၢ်မၤစၢၤလၢယွၤအဂီၢ်ထံမဲာ်ညါ ကိးဆၢကိးကတီၢ်ဒဲးစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ယွၤပှၤမုၣ်ကိးဒ်နဂၤဒဲးတက့ၢ်. တၢ်ဘျုး. စံးဘျုးဘၣ်က့ၤ ဖိမုၣ်သရၣ်မုၣ်လၢတခီနီၤဖး ကစၢ်ယွၤကလုၢ်ကထါန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢဖိခွါသးစ့လွဲ ဒီးအသရၣ်မုၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ဖိမုၣ်ဖိခွါခံဂၤလၢတၢ်သးဝံၣ်စံးထီၣ်ပတြၢၤလၢအမူ, ဒီးဖိမုၣ်လဲၤခီနီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးအီၤ, ဖဲအဝဲသ့ၣ်အိၣ် တပူၤလၢ်လၢ်ကမ့ၢ်ပှၤသ့ၣ်တဖၣ်လၢဒိးသူၣ်လီသးလၢကစၢ်ယွၤတၢ်ဖံးတၢ်မၤအပူၤစ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤ အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်ဒုးကမ့ၢ်ဝဲဒၣ် သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ ယနာ်လၢပသရၣ်ဒိၣ်ကသ့ၣ်ညါဝဲဒၣ် ခဲလၢာ်ဃၣ်ဃၣ်စ့ၢ်ကီးန့ၣ်လီၤ. တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်, ပှၤလၢအချုးန့ၢ်နံၣ်သးခုနာ်က့ကအိၣ်ဝဲဒၣ်စ့ၢ်ကီး, ဒီးတကးဘၣ် ပှၤလၢပကဘၣ်ဆၢဂ့ၤဆၢဝါသ့ၣ်တဖၣ်ကအိၣ်ဝဲဒၣ်အါမး လၢတၢ်လိၣ်သ့ၣ်တဖၣ် လၢလီၤဆီဒၣ်တၢ်လၢထံကီၢ်တၢ်အိၣ်သးသ့ၣ်တဖၣ်အဖီခိၣ်, ဒီးပဘၣ်ဆူးဘၣ်ဆါ, ဒီးပဘၣ်ကီဘၣ်ခဲ ဒ်ပအိၣ်မုာ်အိၣ်ခုၣ်ဘၣ်အသိးန့ၣ်ဒီး ပအဲၣ်ဒိးစ့ၢ်ကီးလၢပှၤကအိၣ်မုာ်အိၣ်ခုၣ်ဘၣ်စ့ၢ်ကီးလီၤ. ပမၤစၢၤအဝဲသ့ၣ်တသ့ဘၣ်, သ့တမံၤဒ်ပဘၣ် သ့တမံၤထဲဒၣ်လၢပဘၣ်ဆၢဂ့ၤအဝဲသ့ၣ်လၢတၢ်ထုကဖၣ်လီၤ. အဃိသတးန့ၣ်ဒီးတၢ်လၢပမၤစၢၤအီၤသ့ဒုး မ့ၢ်ဒၣ်တၢ်ထုကဖၣ်လီၤမ့ၢ်နီၤ. အဃိသတးတဂၤလၢပလီၢ်ပကျဲ ပမ့ၢ်က့ၤလၢပဟံၣ်ပဃီမ့ၢ်ဂ့ၤ, တဂၤလၢပလီၢ်ပကျဲမ့ၢ်ဂ့ၤ, ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ်က့ၤပဒီပုၢ်ဝဲၢ်, ဒီးပဘၣ်ကီဘၣ်ခဲသ့ၣ်တဖၣ်, ဒီးပသ့ၣ်ညါဘၣ်တၢ်ဆၢကတီၢ်ခဲအံၤ ဒုးတမုာ်နီတစဲးဘၣ်, ပမ့ၢ်တဲတၢ်ကတိၤလၢာ်လၢပှၤကညီအမဲာ်ဒုးတမုာ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢပအိၣ်လၢကစၢ်ယွၤအပူၤအဃိသတးန့ၣ်ဒီး ကစၢ်ယွၤ သူၣ်ဒၢဝးတရံးပှၤမ့ၢ်နီၤ, ပအိၣ်မၤအသး ဂၤဒ်သိးတၢ်တဘၣ်ဃးပှၤတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ပမ့ၢ်က့ၤလဲၤပခိၣ်လၢပှၤကညီအိၣ်တခီန့ၣ်နီၤ, တၢ်အိၣ်ထဲတၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤ တၢ်အိၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပကမ့ၢ်ကစၢ်အဖိသ့ၣ်တဖၣ်လၢ သူၣ်လီၤပတၢ်နာ်ယိာ်ယိာ်လၢကစၢ်ယွၤအပူၤ ဒီးလဲၤဒ်ကစၢ်ယွၤတၢ်ဘၣ်အသးမ့ၢ်နီၤ. အဝဲအံၤ ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးတၢ်အဆိကတၢၢ် ဒီးတနံၤညါအံၤစ့ၢ်ကီး ခွံနၣ်ရံၣ်အိၣ်ဒီးတၢ်အိၣ်ဖှိၣ်ခိၣ်နၢ်တၢ် ဘိၣ်ဘံက့ၤတၢ်အိၣ်ဖှိၣ်ဖိလၢတၢ်ထုကဖၣ်, ဟါခီအိၣ်စ့ၢ်ကီးဒီးသးစၢ် တၢ်မၤလိလံာ်စီဆှံစ့ၢ်ကီးန့ၣ်လီၤ. ဒီးပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်အဃိလီၤ. စံးဘျုးဘၣ်က့ၤယွၤအပှၤမုၣ်ကိးဂၤဒဲး လၢလီၢ်ဘူးလီၢ်ယံၤခဲလၢာ်ခဲဆ့မ့ၢ်နီၤ, လၢထံဂၤကီၢ်ဂၤမ့ၢ်ဂ့ၤ, စံးဘျုးဘၣ်က့ၤသုကိးဂၤဒဲးလီၤ. ပှၤလၢအဟဲလၢယွၤအမံၤ မ်ဘၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်နီၤ. စံးဘျုးက့ၤပဒီပုၢ်ဝဲၢ်လၢမၤသကိးတၢ်လၢမုၢ်တဂီၤညါအံၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကိးဒံကိးနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤသု ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အခဲအံၤ ပကလဲၤလၢတၢ်ထုကဖၣ်အဆိန့ၣ် ပကရူၢ်ပမီထိၣ် လၢမ့ၢ်ဝဲဒၣ်ခံကွဲးနီၣ်တၢ် 74 မ့ၢ်ဝံၤန့ၣ်ဒီး ပသးဝံၣ်တၢ်ထုကဖၣ်ထဲတဆၢ, ဒီးပသရၣ်ဒိၣ်နီၢ်ကစၢ်ဒၣ်ကဘါထုကဖၣ်, ဒီးပကရူၢ်ကစၢ်ခရံာ်တၢ်ထုကဖၣ် သးဝံၣ်ဆူနၢ်ပသးခုကျ့ထီၣ်မဲာ်, မ့ၢ်ဝံၤန့ၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ကဟ့ၣ်ပှၤလၢတၢ်ဆိၣ်ပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် 900 ဒီးဟီၣ်ခိၣ်လီၤ ဒုးတီၤလီၤယၤ လၢယွၤ ပညၣ် မၤဖျါကယဲၢ် ယသးလီၤတၢ် တၢ်ခုတၢ်ခံ မ့ၢ်ဘၣ်ယနီၢ် ဒ်သိးကပူၤ တၢ်လၢပစီ ယမိၢ်လၢတၢ် မ့ၢ်တၢ် ပ့ၤလူၤ တၢ်ထုကဖၣ် အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နပုၢ်မံန့ၢ်ပဝဲသ့ၣ်တဖၣ်လၢနတၢ်အဲၣ်တခီတၢၤလီၤ. နဒုးဖုးသံနီၣ်ကဒီးပဝဲသ့ၣ်တဖၣ်လၢ မုၢ်နံၤလၢနကတဲာ်ကတီၤအီၤ လၢအိၣ်ပှဲၤဒီးနတၢ်ဆိၣ်ဂ့ၤအသီအံၤ လၢပကအိၣ်မူအီၤအဂီၢ်န့ၣ်လီၤ. ကစၢ်ဧၢ, နပာ်လီၤပှၤလၢဟီၣ်ခိၣ်ချၢအံၤန့ၣ် ပကအိၣ်မူလၢကစၢ်အလၤကပီၤအဂီၢ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် အါတက့ၢ်န့ၣ် ပသးပ့ၤနီၣ်ကွံာ်ဝဲဒၣ်ကစၢ်ယွၤအတၢ်မ့ၢ်တၢ်, ဒီးပအိၣ်မူဒၣ်လၢဟီၣ်ခိၣ်တဘ့ၣ်အံၤလၢကစၢ်ယွၤပာ်မူပှၤဒီးဆိၣ်ဂ့ၤပှၤအံၤ လၢပဂီၢ်န့ၣ် ပှၤအအါကတၢၢ် ကမ့ၢ်ဒၣ်ပဝဲကစၢ်ဖိမုၣ်ဖိခွါ လီၤဆီဒၣ်တၢ် ပဝဲလၢအမ့ၢ်ဖိဂံၢ်စၢ်ဘါစၢ်သ့ၣ်တဖၣ် လၢသးပ့ၤနီၣ်တၢ်သံန့ၣ် တနံၤအံၤနကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ တၢ်အိၣ်သးကအိၣ်မဆါဒ်လဲၣ်. ပကမ့ၢ်ဖိသ့ၣ်တဖၣ်လၢကွၢ်ထီၣ်တၢ် ကိးထီၣ်တၢ်သးကညီၤလၢကစၢ်ယွၤလၢတအိၣ်ယံၤဒီးပှၤနီတဘျီဘၣ်, အစုတဖုၣ်ဘၣ်လၢပဂီၢ်နီတဘျီဘၣ်, ဒီးမ့ၢ်ကစၢ်တဂၤလၢသးအိၣ်လၢပဝဲသ့ၣ်တဖၣ် ပကရ့လိာ်ပသးဒီးအီၤအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်တနံၤအံၤကစၢ်အဖိမုၣ် ကစၢ်အဖိသ့ၣ်တဖၣ်လၢအမၤသကိးတၢ်, ကစၢ်အဖိမုၣ်လၢပလီၢ်ဆ့ၣ်နီၤ နကဆိၣ်ဂ့ၤအီၤ, ကစၢ်ဧၢ ဟ့ၣ်အီၤတၢ်ဂံၢ်တၢ်ဘါ, ဒ်အမ့ၢ်ပှၤလၢအဟ့ၣ်လီၤတ့ၢ်လံသးလၢဘီမုၢ်တၢ်သးခုကစီၣ် လၢဘၣ်ဃးဒီးခးတၢ်ဒ်မ့ၢ်ဝဲဒၣ် ခးတၢ်သရၣ်သရၣ်မုၣ်တဂၤအသိး, ဒီးမ့ၢ်စ့ၢ်ကီးဝဲဒၣ် ပအိၣ်ဆူၣ်အိၣ်ချ့ အိၣ်ဘှံးနံၤတၢ်မၤလိကၠိခိၣ်တဂၤအသိးမၤဝဲဒၣ်, ဒီးတဂီၤညါဖိမုၣ်ဖိလၢအဒ့ပှၤဆှၢပှၤလၢတၢ်သူၣ်ကသးဆၢ, ဒီးပအိၣ်စ့ၢ်ကီးဒီးပုၢ်ဒ့မုၣ်လၢတီခိၣ်ရိၣ်မဲပှၤလၢကစၢ်ကလုၢ်ကထါ ဃုာ်ဒီးတၢ်သူၣ်ကသးဆၢလၢအဝဲသ့ၣ်ဒီမါခံဂၤ တကးဒံးဘၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်လီၤ. ကစၢ်သးဘိယွၤ ပဒီပုၢ်ဝဲၢ်လၢအဒိးန့ၢ်ပှၤတၢ်ဂီၤသ့ၣ်တဖၣ် ဖီၣ်န့ၢ်ပှၤစဲးဖီကဟၣ် ရၤလီၤကစၢ်ကလုၢ်ကထါ အဒိၣ်ကတၢၢ်ဒ်ကစၢ်ဧၢ ပအိၣ်ဒီးယွၤအပှၤဂီၢ်မုၢ်တဖၣ် လၢပာ်ဖှိၣ်ထီၣ်ပသးလၢကစၢ်ယွၤအမဲာ်ညါ ဒ်ပစံးဝဲဒၣ် ပကဘါထုကဖၣ်လီၤ. မ့ၢ်ဝဲဒၣ်တၢ်မၤသကိးတၢ်လၢတၢ်သးတဖျၢၣ်ဃီလီၤ. အဃိကစၢ်ဧၢ တနံၤညါအံၤတၢ်လၢအတြီကစၢ်အပှၤဂီၢ်မုၢ် တၢ်ဂံၢ်စၢ်ဘါစၢ် တၢ်လၢအတြီဝဲဒၣ် ကစၢ်ယွၤအတၢ်ဘၣ်သး တနံၤအံၤပဝဲလၢအိၣ်ဒီးတၢ်ဂံၢ်စၢ်ဘါစၢ်လၢမ့ၢ်တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်သးတစၢၢ်ဆၢမ့ၢ်ဂ့ၤ, တၢ်သူၣ်အ့န့သးအ့န့မ့ၢ်ဂ့ၤ, ဃုာ်ဒီးတၢ်ဘါထုကဖၣ်လံ, ဘၣ်ဆၣ်တၢ်နာ်ဆံးစှၤသ့ၣ်တဖၣ်လၢအိၣ်ဒီး ပဝဲကစၢ်အဖိမုၣ်ဖိခွါတြူာ်ကွံာ်န့ၢ်ပှၤခဲလၢာ်ခဲဆ့ ဒီးတနံၤအံၤတမ့ၢ်ယကိးထီၣ်တၢ်ဘၣ်, မ့ၢ်ဝဲဒၣ်ပဝဲကစၢ်ပှၤမုၢ်လုၢ်ထီၣ်တၢ်, အဃိတၢ်လုၢ်လီၢ်ကဘၣ်ကဆှီလီၤ. ကဘၣ်အိၣ်ဒီးတၢ်ပာ်ဒံးပာ်ကမၣ်အလီၢ်တအိၣ်ဘၣ်. အဃိတနံၤအံၤပတၢ်လုၢ် ကမ့ၢ်တၢ်လၢအကဆှီ, ဒီးတကးဒံးဘၣ် ဘၣ်တၢ်ဒွဲၣ်ထီၣ်စ့ၢ်ကီးတၢ်အသိလၢကစၢ်ယွၤ ကနၢမူဘၣ်အဂီၢ်အသိးန့ၣ် တနံၤအံၤတၢ်အဂ့ၤကတၢၢ် လၢအိၣ်ဒီးပဝဲသ့ၣ်တဖၣ်အံၤ ပကမ့ၢ်ပှၤလၢအဟ့ၣ်ကစၢ်ယွၤ ဒီးတၢ်လုၢ် မ့ၢ်တၢ်လၢ ပှၤလၢအလုၢ်တၢ်သ့ၣ်တဖၣ်အံၤ ကဘၣ်ဖှံဝဲဒၣ်တၢ်သွံၣ် လၢတၢ်လုၢ်လီၢ်အသိးန့ၣ် တနံၤအံၤကစၢ်ဧၢ, နမ့ၢ်ကစၢ်တဂၤလၢအသ့ဝးမၤကဆှီပှၤလံအဃိဒီး, တနံၤအံၤလၢကစၢ်မဲာ်ညါ ပသုတထံၣ်လီၤပသးဒ်ပတၢ်မ့ၢ်တၢ်အသိးလၢတဂ့ၤ, ပကမ့ၢ်ပှၤသ့ၣ်တဖၣ်လၢ ဒ်ယွၤမၤတၢ် မျးကယၤပှဲၤပှဲၤကသ့အီၤ ပျဲနသးစီဆှံပၢပှၤ, ဒီးတနံၤအံၤပတၢ်လုၢ်အံၤ ကစၢ်သုတမ့ၢ်တၢ်ဖျါလၢခိတဂ့ၤ, မ့မ့ၢ်တခီ ကမ့ၢ်ဝဲဒၣ်တၢ်ဘၣ်ကစၢ်ယွၤသးနီၢ်နီၢ်အဂီၢ်န့ၣ်, တၢ်လုၢ်ကဘၣ်တၢ်မၤကဆှီလၢအံသၣ်လီၤ. အဃိကစၢ်သးဘိတနံၤအံၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤ ပဘါထုကဖၣ်လီၤ. စံးဘျုးနၤလၢပုၢ်ဒ့မုၣ်သရၣ်မုၣ်အ့သ့ၣ်ရံကၠီ လၢတနံၤအံၤပှဲၤထီၣ် 23 နံၣ်တီတီ, ဒီးအဝဲဒၣ် အိၣ်ဒီးဟံၣ်ဒီးဃီ အိၣ်ဒီးဖိခွါဖိတဂၤ, ဒီးတကးဒံးဘၣ် အိၣ်ဒီးတၢ်တိာ်လၢတနံၤအံၤကမၤလိကစၢ်ကလုၢ်ကထါကၠိ, ဒီးတကးဒံးဘၣ် တဂီၤညါအံၤဂီၤတၢ်ဘူၣ်တၢ်ဘါဝံၤဒၣ်လဲာ် အဝဲသ့ၣ်အိၣ်ဒီးတၢ်စံးဘျုးစံးဖှိၣ်, ပစံးဘျုးယွၤဒိၣ်မး လၢအဝဲသ့ၣ်နီၢ်ဒီမါခံဂၤလီၤ. သရၣ်မုၣ်အ့သ့ၣ်ရံကၠီ ဒီးသရၣ်စၢ်စံလိ, ကစၢ်ယွၤသူတ့ၢ်အီၤလၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤဆိအီၤ, တနံၤညါအံၤ 8 9 နၣ်ရံၣ် ပအိၣ်ဒီးခိၣ်နၢ်သ့ၣ်တဖၣ်အတၢ်ဘိၣ်ဘံ ပျဲၢ်ဘီၣ်သ့ၣ်တဖၣ်လၢတၢ်ထုကဖၣ်, ဒီးပထံၣ်ဘၣ်လၢတၢ်တခါအံၤကဲထီၣ်တၢ်ဆိၣ်ဂ့ၤဖးဒိၣ် ဖိလံၤလၢအိၣ်လၢခရံာ်တၢ်အိၣ်ဖှိၣ်ပူၤ, ပဝဲသ့ၣ်တဖၣ် ပတဲလီၤတၢ်အိၣ်ဖှိၣ်ဖိပှဲၤဂၤပှဲၤဂၤ, ဘၣ်ဆၣ်နီၢ်ကီၢ်တုၤ ပဘါထုကဖၣ်လၢတဂၤတဂၤအဂီၢ် တဘျီဘျီအိၣ်ဖဲလဲၣ်ဒၣ်လဲာ် ပဝဲသ့ၣ်တဖၣ်တနီၤပတသ့ၣ်ညါ တၢ်ဆၢကျၢၤဒီးသးတအိၣ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးလီၤ. အဃိလိၣ်ဝဲဒၣ်သပှၢ်ပှၢ်လီၤ. ခိၣ်နၢ်လၢကဟဲပာ်ဖှိၣ်ဘါထုကဖၣ် ကယဲၢ်ပတီၢ်ဘျီကၠိသ့ၣ်တဖၣ်စးထီၣ်လံ ကစၢ်သးဘါထုကဖၣ်သးသရၣ်မုၣ်သ့ၣ်တဖၣ်အဂီၢ် ဒီးတကးဒံးဘၣ် တနံၤညါအံၤ ကစၢ်သးပအိၣ်စ့ၢ်ကီးဒီး home cell သ့ၣ်တဖၣ် သးစၢ်သ့ၣ်တဖၣ် မၤလိ Bible study ဒီးတကးဒံးဘၣ် ယွၤပကစၢ်ပစံးဘျုးနၤလၢပဖိခွါ စီၤလဲမူအဝဲၢ်ခွါ ပနၢ်ဟူဘၣ်လၢဘၣ်ဖီၣ်ဃာ် အကဘၣ်လဲၤရ့ဒီးထဲအံၤထဲန့ၣ်လီၤ. ဘၣ်ဆၣ်ယွၤအဘျုးအဃိ အဝဲဒၣ်ထူၣ်ဖျဲးလၢတၢ်သးခု ဒီးပစံးဘျုးက့ၤယွၤဒီးပသူၣ်ပိၢ်သးဝးဃုာ်ဒီးအဝဲသ့ၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပဝဲ လၢအမ့ၢ်ကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါအံၤန့ၣ် ပစံးဘျုးယွၤဒိၣ်မးလၢပမ့ၢ်အိၣ်ဘၣ်လၢတၢ်အသနၢၣ်ဖိ အါတက့ၢ်ဒုး ကစၢ်သးဘိယွၤ ပတၢ်ကျဲန့ၣ် နကဟဲအီၤကီ အဂ့ၢ်ဒ်လဲၣ် ကျဲဖိအံၤအံၤဖိလီၤ. ဘၣ်ဆၣ်မူခိၣ်ဘီမုၢ်အကျဲန့ၣ်တလဲၤဘၣ်. အဃိကစၢ်ဧၢ, ပမ့ၢ်အိၣ်ဘၣ်လၢတၢ်အသနၢၣ်ဖိဘၣ်ဆၣ် ခီဖျိလၢပအိၣ်ဘၣ်လၢတၢ်အသနၢၣ်အဃိဒီး ပှၤတဟဲစိာ် ပှၤတဟဲနါစိၤစ့ၢ်ပှၤ, ပှၤမးတထံၣ်ပှၤ, ဒီးတကးဒံးဘၣ်ပအိၣ်ဒၣ်လီၤလၢ တၢ်အဆံးဖိ, ပစံးဝဲဒၣ်လၢမ့ၢ်ဒၣ်တၢ်လၢအစးထီၣ်သးလၢတၢ်အခီၣ်ထံး ဘၣ်ဆၣ်ကစၢ်ဧၢ, ပသ့ၣ်ညါလၢနကလုၢ်ကထါ နစိာ်ကဖီထီၣ်အီၤအဃိန့ၣ်, တနံၤအံၤပအိၣ်ဒီး တၢ်ဘူၣ်ထီၣ်ဘါထီၣ်တမ့ၢ်လၢထဲပတၢ်လီၢ်ကဝီၤဖဲဘၣ်. မ့မ့ၢ်လၢပတၢ်လီၢ်ကဝီၤဖဲန့ၣ် ကအိၣ်ဒၣ် 20 ဘၢၣ်ကဝီၤဖဲန့ၣ် ဒီးကလဲၤဒၣ်အသးဒ်တဝီတဝီ, ကစၢ်သးဘိယွၤဧၢ, ဘၣ်ဆၣ်အခဲအံၤပထံၣ်ဘၣ်ဝဲဒၣ် ကစၢ်ယွၤမၤလဲၢ်ထီၣ်န့ၢ်ပှၤဒဲ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢကီၢ်မုၢ်နုာ်, ပအိၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢ Asia ပူၤ, လၢ Western ပူၤ, တကးဒံးဘၣ်လၢ Europe ပူၤ, ကစၢ်ဧၢ, တၢ်တခါအံၤ ပတဆိကမိၣ်ဒီးပဆိကမိၣ်စ့ၢ်ကီးတဘၣ်အီၤဘၣ်. ဘၣ်ဆၣ်ကစၢ်ယွၤအကလုၢ်ကထါလီၤ. ယကလုၢ်ကထါမ့ၢ်ဝးဟီၣ်ခိၣ်မး. ကစၢ်ဧၢ, တနံၤအံၤ ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ အိၣ်လၢပလီၢ်လီၤ. ပထံပကီၢ်န့ၣ် ပတၢ်မၤသရဲး comment အီၤဘၣ်. ဘၣ်ဆၣ်ပအိၣ်လၢပလီၢ်အပူၤန့ၣ် ပမၤဘၣ်ဒံးကစၢ်ယွၤအကလုၢ်ကထါ, အဃိပဝဲလၢအမၤသကိးတၢ်သ့ၣ်တဖၣ် မူဒါအိၣ်ဝဲဒၣ်လၢပကမၤအီၤဃုာ်ဒီးပကစၢ်အတၢ်နဲၣ်ပှၤကျဲ ဒီးကစၢ်သးဘိယွၤ ပသ့ၣ်ညါလၢနစိာ်ကဖီထီၣ်ဝဲဒၣ်နကလုၢ်ကထါဒီးပဝဲပပာ်စ့ၢ်ကီး, ခီဖျိနပၢနုာ်နကလုၢ်ကထါလၢပပူၤအဃိဒီး, ပတၢ်ဟ့ၣ်ခီဟ့ၣ်နီၤ, ပတၢ်မၤသကိးတၢ်, ပတၢ်ရၤလီၤသကိးကစၢ်ကလုၢ်ကထါ, ပတၢ်ထုကဖၣ်သကိးအံၤ, ကစၢ်ဧၢ, ကမ့ၢ်တၢ်တံၢ်နီၣ်လၢဆီတလဲ, ဒီးမၤထူၣ်ဖျဲး, ဒီးဒုးအိၣ်ဆူၣ်ဒိၣ်ကတၢၢ်, ဒုးလၢဒုးပှဲၤက့ၤပတၢ်မုၢ်လၢ်န့ၣ်လီၤ. ကစၢ်ဧၢ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်အကျါလၢသးပှၢ်တီသ့ၣ်တဖၣ် ပထံၣ်ဘၣ်လီၤ. ဒီးဘၣ်မနုၤအဃိပဘါထုကဖၣ်လဲၣ်, ကစၢ်အကလုၢ်ကထါအိၣ်လီၤ. အိၣ်ဒီးတၢ်ယူးယီၣ်ပာ်ကဲ ဟ့ၣ်လၤကပီၤသူၣ်က့သးပှၢ်သ့ၣ်တဖၣ်အသိးန့ၣ်, ပှၤဘါယွၤကအိၣ်ဝဲဒၣ်အမျိုးမျိုးလီၤ. သးစၢ်ကအိၣ် ဖိသၣ်ကအိၣ် ဘၣ်ဆၣ်အဆိကတၢၢ်ဒုး ပဟ့ၣ်တၢ်လၤကပီၤလၢသူၣ်က့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ် ပကွၢ်အဘူးကတၢၢ် ပထံၣ်ဘၣ်လၢသရိာ်ပူၤ ဒ်စတဲထုကဖၣ် ပထံၣ်ဘၣ်အဝဲဒၣ်ဒ် ကစၢ်သးဘိ တၢ်ကီတၢ်ခဲဒုးအိၣ်, အဝဲဒၣ်အမါဘၣ်ကွၢ်ဆၢၣ်မဲာ်ဒီး ဦးနှောက်သွေးကြောပြတ် ဘၣ်ဆၣ်နုာ်တပှၤက့ၤစံးလီၤတၢ်ဆါဟံၣ်လံ, ဒဲမုၣ်အိၣ်ဒီးထံဆးသီသံၣ်ဘှဲ, အဝဲဒုးမၤချုးသးထီဘိလၢတၢ်ရ့ဒီးယွၤလီၤ. အဃိပသးခုလၢပအိၣ်ဒီးခိၣ်နၢ်, ဆိဘၣ်ညါဘဲ အဝဲဒၣ်စ့ၢ်ကီးတစူၢ်ကဲၤဆီဘၣ်, ဘၣ်ဆၣ်ကိးမုၢ်ဂီၤဒဲးဟဲတုၤလၢတၢ်ဘူၣ်တၢ်ဘါလီၤဆိကတၢၢ် ညါန့ၢ်သါ, ဟံၣ်ဖိဃီဖိတၢ်ကီတၢ်ခဲအိၣ်, မၤပစီဒူၣ်ဖိထၢဖိနကဆိၣ်ဂ့ၤအီၤ, ဃုာ်ဒီးပအိၣ်စ့ၢ်ကီးသရၣ်မုၣ်ဖီကဘိၣ်မိၢ်လၢသးပှၢ်တီဒၣ်လဲာ် နကဆိၣ်ဂ့ၤအီၤ ပဆၢဘၣ် ပအိၣ်စ့ၢ်ကီးဒီးထံတၢ်, ဘီမုၢ်တၢ်သးခုကစီၣ်ဟ့ၣ်လီၤသးလီၤ. ဘၣ်ဆၣ်တနံၤအံၤအဝဲဒၣ် ပထံၣ်ဘၣ်လၢတၢ်ဆူးတၢ်ဆါဘၣ်တံာ်တာ်အီၤလၢအဂံၢ်စၢ်ဘါစၢ်, ဘၣ်ဆၣ်ကစၢ်ဧၢ, အဝဲဒၣ်မ့ၢ်ပှၤလၢအအးလီၤတ့ၢ်သးလၢကစၢ်အစုပူၤအဃိ ပတကိးဘၣ်. ကစၢ်ယွၤမၤတၢ်လၢအဝဲဒၣ်အပူၤဒီးကမၤဒံးတၢ်ဒိၣ်ဒိၣ်မုၢ်မုၢ်, ဒီးဟံၣ်ဖိဃီဖိလၢဘၣ်ထွဲဒီးအီၤ, လီၤဆီဖိမုၣ်ဒီးဖိခွါလၢကစၢ်ဟ့ၣ်သါအီၤ, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးညါတဘိ, ကစၢ်နကဆိၣ်ဂ့ၤအီၤ, နကဲဝဲဒၣ်အံၤတၢ်ဘါ, အဝဲဒၣ်မ့ၢ်မိၢ်တဂၤလၢဘၣ်ကွၢ်လိ ခိၣ်နၢ်တဂၤလၢဘၣ်ကွၢ်လိတၢ်လၢအီၤ, ပအိၣ်စ့ၢ်ကီးဒီးညါမိၢ် ကစၢ်ဧၢ, ညါမိၢ်တမ့ၢ်ပှၤထူးတီၤဘၣ်, ဘၣ်ဆၣ်မ့ၢ်ပှၤတဂၤလၢ ပှၤအါဂၤဟဲအိၣ်ကဒုလၢအဟံၣ်မုာ်, ပဝဲဒၣ်အဂ့ၢ်ပလဲၤမုာ် အဂ့ၢ်ဒ်လဲၣ် ကစၢ်မ့ၢ်ပှၤတဂၤလၢအဲၣ်ပှၤခဲလၢာ် ဒ်တနံၤအံၤပသးအံၤတၢ်သးဝံၣ်အသိးလီၤ. ဆိၣ်ဂ့ၤအီၤတုၤအိၣ်ဒီးသွံၣ်ထီၣ်တဆံးတက့ၢ် ကစၢ်ကမၤဘျါက့ၤအီၤ, ဒီးဖိလံၤလၢအဘၣ်ထွဲဒီးလီၤဆီအလံၤခွါဖိတဂၤ လၢလဲၤမၤတၢ်လၢကချ့ၣ်ကီၢ်န့ၣ် ဟဲက့ၤန့ၣ်တုၤလၢမါတလ့လံ ဘၣ်ဆၣ်တုၤခဲအံၤထံး အဝဲသ့ၣ်ဆဲးကျၢဒီးသးတန့ၢ်ဒံးဘၣ်. တၢ်အိၣ်သးဒ်လဲၣ်ဒ်ပနာ်တပၢၢ်ဘၣ်, ဘၣ်ဆၣ်ပနာ်လၢကစၢ်ကဆှၢအီၤ ဒီးဟဲက့ၤကတံၢ်ဂ့ၤဘၣ်ဘၣ်. ယွၤပကစၢ်ဧၢ, ပစံးဘျုးနၤလၢပအိၣ်စ့ၢ်ကီးဒီးမၤပူၤကွံာ်အမိၢ်, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်ဘၣ်မၤလိတၢ်ခုဖံးခုမၤဒိၣ်မး, ဒီးတၢ်လၢအဲၣ်ဘူၣ်အဲၣ်ဘါယွၤအဂ့ၢ်ဒိၣ်မး, လၢတၢ်ဃုယွၤလၢပာ်ကစၢ်ယွၤလၢအမဲာ်ညါအဃိလီၤ. အိၣ်ဒီးတၢ်ခုကယာ်ကၠိဖိသ့ၣ်တဖၣ်လီၤ. ပသးခု အိၣ်ဒီးကၠိကရၢၢ်ဖံခါစ့ၢ်ကီး မ့ၢ်ပှၤသ့ၣ်တဖၣ်လၢပပာ်ဂံၢ်ပာ်ဘါဘၣ်အီၤ, ဒီးမ့ၢ်ပှၤသ့ၣ်တဖၣ်လၢ ကစၢ်သးပှၢ်အဲၣ်ဘူၣ်အဲၣ်ဘါယွၤစးထီၣ်လၢသရၣ်မုၣ်ကၠိခိၣ်, ဒီးက့ၤသရၣ်မုၣ်ဘှ့ၣ်လၢဟဲက့ၤမၤသကိးတၢ်, ဆၢဂ့ၤဘၣ်စ့ၢ်ကီးသရၣ်မုၣ်လၢ်ခိၣ်မူ, ဒီးကွဲးခံဂၤလၢထီၣ်လံာ်စီဆှံကၠိ, ဒီးသရၣ်မုၣ်အ့ဒ့ၣ်, ဃုာ်ဒီးဖိပလံၤသ့ၣ်တဖၣ် ကစၢ်သးပှၢ်ယွၤတနီၤ ဒ်တၢ်အိၣ်သးအဖီခိၣ်ဒီး ပထံၣ်ဘၣ်လၢမၤလိတၢ်လၢ online, တနီၤဒ်ကစၢ်ဧၢလၢ မဲာ်သကိးမဲာ်ကအိၣ်စ့ၢ်ကီးလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးကစၢ်ဧၢ အဝဲသ့ၣ်ခဲအံၤ က့ၤအိၣ်ဝဲဒၣ်လၢဟံၣ်ဖိလၢအဝဲသ့ၣ်ဒိးလဲအိၣ်ဝဲဒၣ်, ဒီးကစၢ်သးဘိယွၤဧၢ တၢ်ခဲလၢာ်ဒ်ပဆိကမိၣ်ဟူးလံ, ဘၣ်ဆၣ်ထံတခါတန့ၢ်ဒံးဘၣ်အဃိ ကစၢ်ဧၢ မ့ၢ်စ့ၢ်ကီးတၢ်ကီတၢ်ခဲလၢအိၣ်ပှၤဂၤအါဒီးထံတန့ၢ်စ့ၢ်ကီး မ့ၢ်တၢ်ကီတၢ်ခဲအဃိ ဘါထုကဖၣ်ကစၢ်ဧၢ တဲာ်ကတီၤန့ၢ်တၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်စ့ၢ်ကီးလၢထံတခါအံၤဘၣ်မၤဒ်လဲၣ်. အဃိကစၢ်ဧၢ ဘါထုကဖၣ်လၢအဝဲသ့ၣ်အဂီၢ်လၢနကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်မ့ၢ်ဒၣ်ခိဝ့ၡၢၣ်အကၠိတဖျၢၣ်အသိး, ကစၢ်ဧၢ အဝဲသ့ၣ်တဖၣ်တၢ်ဘၣ်ထွဲဒီးကီၢ် တၢ်ဘၣ်ထွဲဒီးခိဝ့ၡၢၣ် မ့ၢ်တၢ်ဘၣ်ထွဲလိာ်သးလၢအမုာ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးတနံၤညါအံၤ ဒီပုၢ်ဝဲၢ်ပှၤမၤတၢ်သးခုကစီၣ်သ့ၣ်တဖၣ်လၢပထံၣ်ဘၣ်ဘူၣ်သကိးဘါသကိးကိးမုၢ်ဂီၤ ထံၣ်ဘၣ်အဝဲသ့ၣ်တဖၣ် ဆိၣ်ဂ့ၤအီၤ ကစၢ်လီၤဆီအဘူးကတၢၢ်ညါသရၣ်မုၣ်ဆၣ်လါ အဝဲဒ်မ့တမ့ၢ်လၢတၢ်ဂ့ၢ်အဂုၤအဂၤဒ်တနါစၢၤဟါမၢ်ဘၣ် ကစၢ်သးအိၣ်ဒီး နအိၣ်ဒီး လၢသွံၣ်ကၠီက့ ဘၣ်ဆၣ်ကစၢ်ပထံၣ်သးဖှံတၢ်ထီဘိလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးသရၣ်မုၣ်ဖီကဘိ ပအိၣ်စ့ၢ်ကီးသရၣ်စၣ်စံ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်ဒီးပှၤလၢကၠိကရၢၢ်သ့ၣ်တဖၣ် လီၤဆီဒၣ်တၢ် ကစၢ်သးဘိနကတဲာ်ကတီၤန့ၢ်ပှၤတနံၤညါအံၤ လၢသရၣ်စ့လၢဒီမါဝၤခံဂၤလၢ တုၤအိၣ်ဒီးပဝဲသ့ၣ်တဖၣ်လၢတၢ်ဘူၣ်တၢ်ဘါအဃိပသးခု ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢပကွၢ်လၢ Zoom meeting ပထံၣ်ဘၣ်ဖုပီဒီးဟံၣ်ဖိဃီဖိ ဆိၣ်ဂ့ၤဖုဖံခံဂၤလၢကိၣ်ဆူၣ်ချ့ပှဲၤပှဲၤဘါ ထံၣ်ဘၣ်ဖိလံၤလဲၤတၢ်လၢတၢ်မ့ၢ်တၢ်တီ နကဆိၣ်ဂ့ၤဘၣ်အါန့ၢ်နီၢ်လု အိၣ်ဒီးမိၢ်သးပှၢ်လၢမ့ၢ်ဖံဒု 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကရၢန့ၢ်နီၢ်လု ကစၢ်ခိၣ်ဆူၣ်ချ့ အဝဲမ့ၢ်ပှၤလၢအပာ်လီၤကစၢ်လၢအမဲာ်ညါ တၢ်ဖံးတၢ်မၤလၢအမ့ၢ်ပှဲၤယိာ်တၢ်ဖံးတၢ်မၤအိၣ် တၢ်ဖံးတၢ်မၤလၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်အိၣ် အဃိကစၢ်ဧၢ ဘၣ်မၤသကိးဒီးပှၤအါဂၤ ဟ့ၣ်အီၤတၢ်ကူၣ်သ့တၢ်စိတၢ်ကမီၤ ဆိၣ်ဂ့ၤဘၣ်ဖိခွါလၢလဲၤမၤလၢယိၤကီၢ် ဒ်မ့ၢ်ကသံၣ်သရၣ်တဂၤအသိး ဆိၣ်ဂ့ၤအိၣ်ဒီးမဲာ်ချံတ့ၢ်တခါအံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ဖိမုၣ်လၢဖံးထီၣ်ပရီၣ်စ့ၢ်တၢ်မၤ ဖိမုၣ်သဒါလၢအိၣ်ဒီးတၢ်မၤလိမၤဒိးလၢထံဂၤကီၢ်ဂၤ ပအိၣ်စ့ၢ်ကီးတံၤဒီမံၤပှၢ်ပိာ်မုၣ် ဒီးတကးဒံးဘၣ် ဖံဖံစ့လိာ်လၢမ့ၢ်တံၤဒီအမိၢ် နကဆိၣ်ဂ့ၤအီၤ တံၤဒီဒီမါဝၤခံဂၤ ကစၢ်ဧၢ တၢ်မၤဒ်အါလီၤ ဘၣ်ဆၣ်မ့ၢ်ပှၤလၢအဘါယွၤချုးကိးဆၢကိးကတီၢ်ဒဲးလီၤ. ကိးတုၤဒီမါဝၤခံဂၤလီၤကွၢ်လိဒိၣ်မး ကစၢ်ဧၢ လၢကစၢ်မဲာ်ညါအိၣ်ခံဂၤ ခံဂၤထီဘိအံၤမ့ၢ်တၢ်တခါလၢကဲထီၣ်တၢ်မၤလိ ဒီးကဲထီၣ်စ့ၢ်ကီးဒိတဲာ်အဂ့ၤလၢပဝဲသ့ၣ်တဖၣ်အပူၤလီၤ. ဆိၣ်ဂ့ၤအဝဲသ့ၣ်ဖိလံၤသ့ၣ်တဖၣ် ပအိၣ်စ့ၢ်ကီးဒီးပနီၢ်ပညါ ပမၤဖီကစၢ်သးဘိယွၤ နကဆိၣ်ဂ့ၤပမၤနီၢ်ဖီ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဟံၣ်ဖိဃီဖိဒူၣ်ဖိထၢဖိဒီးပှၤလၢအဘၣ်ထွဲခဲလၢာ်ခဲဆ့ ပအိၣ်စ့ၢ်ကီးဒီးပဒီပုၢ်ဝဲၢ်အဲၣ်တၢ်မုာ် နကဆိၣ်ဂ့ၤဘၣ်အမိၢ်သးပှၢ် ဒီးအဝဲဟံၣ်ဖိဃီဖိလၢထံဂၤကီၢ်ဂၤ ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်အဲၣ်တၢ်မုာ် ဒီးဒူၣ်ဖိထၢဖိဒီးမိၢ်ပၢ်ဒူၣ်ဖိထၢဖိဒီးပှၤလၢအဘၣ်ထွဲဒီးဖိလံၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤဆိၣ်ဂ့ၤဘၣ်ပနီၢ် ပအိၣ်စ့ၢ်ကီးဒီးဖံဖံလီၤအဲၣ်ထူဒီးဒူၣ်ဖိထၢဖိ နကဆိၣ်ဂ့ၤဘၣ်အဖံ ဘၣ်ဘျုးဘၣ်ဆိၣ်လၢအပှဲၤပှဲၤဘါအီၤဆိၣ်ချ့ သးခုဘၣ်လၢကစၢ်သးခုကစီၣ်တၢ်ဖံးတၢ်မၤ ဒီးကစၢ်ဧၢ ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါအီၣ်ကီၢ် ဘါထုကဖၣ်လၢနကဆိၣ်ဂ့ၤဘၣ်အမိၢ်ပၢ်လၢအသးပှၢ်တီတကး ဖိခွါ Jordan မၤကနံၤဘၣ်နုာ်ဝဲဒၣ် surgery ခီဖျိလၢအနၢ်လီၤ. ဖိခွါတဂၤအံၤအိၣ်ဒီးတၢ်ဆူးတၢ်ဆါလၢနဘၣ်ကွၢ်ထွဲအီၤထီဘိလီၤ. ဘၣ်ဆၣ်အိၣ်ဘၣ်လၢထံကီၢ်ဖးလဲၢ်သ့ၣ်တဖၣ်အဃိ တၢ်အံးထွဲကွၢ်ထွဲဒ်ဂ့ၤမးလီၤ. ဆိၣ်ဂ့ၤဘၣ်မိၢ်ပၢ်စ့ၢ်ကီးလၢဘၣ်ထံးဆူနဲၣ်ကျဲအီၤန့ၣ်တက့ၢ်. ပအိၣ်စ့ၢ်ကီးပဒီပုၢ်ဝဲၢ်ဝါစထံဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ. ပအိၣ်စ့ၢ်ကီးပဒီပုၢ်ဝဲၢ် ထူစ့ဖီဒီးဒူၣ်ဖိထၢဖိတကးဒံးဘၣ် ပအိၣ်စ့ၢ်ကီးပနီၢ် အဲရိၣ်ဒီးဒူၣ်ဖိထၢဖိဆိၣ်ဂ့ၤအဝဲသ့ၣ် ပှဲၤပှဲၤဘါဘၣ်ဘၣ် ပနီၢ် Jasper ဒီးဒူၣ်ဖိထၢဖိဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဖံဖံလၢာ်သီလီၤ. အဝဲဒ်မ့ၢ်ပှၤလၢအအးလီၤသးလၢကစၢ်အစုပူၤလီၤ. ဆိၣ်ဂ့ၤအဝဲဒၣ်မ့ၢ်ပှၤတဂၤလၢကိၣ်ဆူၣ်ချ့ ဒီးမ့ၢ်ပှၤတဂၤလၢတနံၤတနံၤဒိးပၢဒိးဆှၢသးလၢကစၢ်အကလုၢ်ကထါအဃိပထံၣ်ဘၣ် ကစၢ်သးပှၢ်နကဆိၣ်ဂ့ၤအီၤ နကအံးထွဲကွၢ်ထွဲပၢဆှၢအီၤဒီးနကလဲၤဃုာ်တၢ်ဒီးအီၤ ဒီးတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးဒီးဒူၣ်ဖိထၢဖိဒ်ပသရၣ်မုၣ်ဘျုးဒီးဒူၣ်ဖိထၢမ့ၢ်ပှၤလၢ ထီဂီၤဒဲးဘးသကိးတၢ်ဒီးပှၤမ့ၢ်ပှၤမၤတၢ်သးခုကစီၣ် နကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ကစၢ်သးဘိ ပဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢပထံၣ်ဘူၣ်သကိးဘါသကိးတၢ် လၢကစၢ်သးဘိယွၤ Facebook Live Stream ဖံဖံခါရံၣ်ဖိ ဆၢဂ့ၤအီၤဒူၣ်ဖိထၢဖိသ့ၣ်တဖၣ် ပထံၣ်ဘူၣ်သကိးဘါသကိးတၢ် ဖံဘဲဒူၣ်ဖိထၢဖိလၢမ့ၢ်ပသရၣ်မုၣ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤတကးဒံး ပအိၣ်ဒီးဖံဖံဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ ပာ်တဖၣ်ဖံဆါဒီးဒူၣ်ဖိထၢ, ဖံမဲဒီးဒူၣ်ဖိထၢ, ဖံလူစဒီးဒူၣ်ဖိထၢဖိ, ဖုမၤမၤဒီးဒူၣ်ဖိထၢ နကဆိၣ်ဂ့ၤအီၤတကးဒံးဘၣ်, ဘါထုကဖၣ်လၢဖံ ဘါထုကဖၣ်စ့ၢ်ကီးလၢကစၢ် ဖံခရံမ့ၢ် နကဆိၣ်ဖံရ့ကၤဒီးဖိလံၤသ့ၣ်တဖၣ် ဆိၣ်ဘၣ်စ့ၢ်ကီး ဖု Isaac ဒီးဒူၣ်ဖိထၢဖိ နကဆိၣ်ဂ့ၤဖုလၢတၢ်ဆူးတၢ်ဆါမၤတံာ်တာ် နကဆိၣ်ဂ့ၤအီၤ, ဃုာ်ဒီးယွၤပကစၢ်ဘါထုကဖၣ်စ့ၢ်ကီးလၢပမၤမုၢ်ဆိအမိၢ် နကဆိၣ်ဂ့ၤအီၤ, နီၢ်ဒိရၣ်ခ့ အဝဲၢ်ခွါဒီးဒူၣ်ဖိထၢဖိ အဝဲဒီးဒူၣ်ဖိထၢဖိ ဆိၣ်ဂ့ၤဖိခွါဖိသ့ၣ်အိၣ်ဒီးကိးဆူၣ်ချ့, တကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢပထံၣ်ဘူၣ်သကိးဘါသကိး ဖံပထူဂ့ၤဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤအသိး, ဘါထုကဖၣ်လၢဖိခွါမ့လၢာ်လီၤ. မ့ၢ်ဒၣ်ဖိသၣ်လီၤ. မၤကတ့ၢ်ပသ့ၣ်ညါတၢ်ညၣ်ဂိၢ်မၤတံာ်တာ်အီၤ နီၢ်ကစၢ်ဧၢ, ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ် ဒီးတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢဖိမုၣ်စိဖံယၤဖိ မၤကတ့ၢ်ပှဲၤဒီး 11 နံၣ်, ဒီးအဝဲဒၣ်ဘၣ်တြီသံၣ်တလါတဘျီလၢအဃိ ကစၢ်ဧၢ, မိၢ်ပၢ်ဖံဖုသ့ၣ်တဖၣ်ဘါသကိးတၢ်ဒီးပှၤလီၤ. နာ်ဝဲဒၣ်လၢယွၤခရံာ်အသွံၣ်လၢအသ့စီတၢ်အံၤ ကမၤဘျါက့ၤဖိမုၣ်တဂၤအံၤ, ဒီးအဝဲဒၣ်ကအိၣ်ဆူၣ်ချ့ တမ့ၢ်ထဲဖိမုၣ်တဂၤအံၤဘၣ် ပထံၣ်ဘၣ်စ့ၢ်ကီး ဖိခွါစတၢ်ၡါအံၤ, ဒီးစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတခါအံၤ တကးဒံးဘၣ် ပသ့ၣ်ညါပၢ်ဆၣ် လၢကစၢ်သးဘၣ်တြီတၢ်သွံၣ်အိၣ်ဒ်သိး ပဒီပုၢ်ဝဲၢ်သးဂ့ၤ ပဒီပုၢ်ဝဲၢ်သးခုၣ် ဘၣ်တြီတၢ်သွံၣ်ဒ်စ့ၢ်ကီးလီၤ. အဃိကစၢ်ဧၢ, တနံၤညါအံၤမ့တမ့ၢ်လၢကစၢ်ယွၤမၤဘျါက့ၤ တၢ်ဘၣ်ဒိးပဝဲသ့ၣ်တဖၣ် ကသံၣ်သရၣ်သ့ၣ်တဖၣ်ဒ်အိၣ်ဒၣ်ဘၣ်တြီန့ၢ်ဝဲဒၣ်အသွံၣ်လီၤ. တနံၤအံၤကစၢ်ဧၢ, ပှၤလၢအတြီက့ၤတၢ်မၤဘျါက့ၤသ့နီၢ်နီၢ်လၢတနံၤအံၤတၢ်သ့တၢ်လၢာ်ဒီးပှၤလၢအနာ်ကစၢ်ယွၤန့ၣ်, ကစၢ်ဧၢ, ပသံကွံာ်ဝဲဒၣ် တၢ်ဆူးတၢ်ဆါလၢမ့ၢ်ဒၣ်ဖိမုၣ်လၢဘၣ်ကွၢ်ဆၢၣ်မဲာ်သွံၣ်ဘၣ်တြီဝဲဒၣ် တလါတဘျီတၢ်ဆူးတၢ်ဆါအကစၢၢ်အံၤ, ဒီးမၤပှဲၤက့ၤအီၤလၢနစိနမီၤခီဖျိလၢခရံာ်အမံၤန့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢပထံၣ်ဘၣ်အီၤ လီၤဆီဒၣ်တၢ်ပဆၢဘၣ်ဖံဘံမ့ၢ်ဒီးဒူၣ်ဖိထၢဖိ, ဘါထုကဖၣ်ဖံမ့ၢ်ရံၤဒီးဒူၣ်ဖိထၢဖိဖံ အဝဲဒၣ်ကစၢ်အိၣ်ဒီး သွံၣ်ထီၣ်တၢ်ဆူးတၢ်ဆါ 10 တက့ၢ် နကဆိၣ်ဂ့ၤအီၤ, ဒီးကးဖိလၢဘၣ်ထွဲဒီးအီၤ, အိၣ်ဒီးကစၢ်သးဘိယွၤဖံဖီဒုးလၢယစၢ်အမိၢ် ဆၢဂ့ၤအဝဲဒၣ်အိၣ်ဒီးစၢၤသွံၣ်စၢၤဘၣ်အိၣ်ကသံၣ်ထီဘိလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဖံဆါ ဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး ဆိၣ်ဂ့ၤအီၤဖံဆါ မ့ၢ်ပှၤလၢဘၣ်မၤလိတၢ်လၢ အဝဲစ့ၢ်ကီးအိၣ်ဒီးတၢ်ကိၢ်တၢ်ဂီၤတဘျီဘျီလၢဖိလံၤသ့ၣ်တဖၣ် အတၢ်ဒိၣ်ထီၣ်ဆူညါလီၤ. ဆိၣ်ဂ့ၤအီၤဖံဆါ ဒီးဒူၣ်ဖိထၢဖိလၢဘၣ်ထွဲဒီးဒီပုၢ်ဝဲၢ်ကိးဂၤဒဲး နကဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးဖံမုၢ်ယိၤ ဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢအဂီၢ်လီၤ. ကစၢ်ပတံၤသးဒ်ဟံၣ်န့ၣ် ပှၤဆါစိာ်မုၢ်န့ၢ်ညါ ဒီးပှၤဆါအသီသ့ၣ်တဖၣ်ထုးတၢ်ထီဘိလီၤ. ကစၢ်ဧၢ, ပဘါထုကဖၣ်လီၤဆီဒၣ်တၢ် တနံၤအံၤပသ့ၣ်ညါ တံၤသးဒ် မ့ၢ်ဂ့ၤ တံၤသးကျၢၤမ့ၢ်အဝဲသ့ၣ်တဖၣ် တံၤသးအိၣ်ဒီး စ့တကးဒံးဘၣ် တံၤသးကျၢၤအိၣ်ဒီးသွံၣ်တိ ဒီးအဝဲဂုာ်သ့ၣ်အံၣ်ဃာ်အဘူးအီၤတဘျီအဃိန့ၣ် ကစၢ်ဧၢ, တၢ်မံမၤတံာ်တာ်ဒီးမၤသးဃၢဒီဂၤ ဘါထုကဖၣ်ဒီးဝဲဒၣ်အဂီၢ်, ဃုာ်ဒီးဖိလံၤလၢဘၣ်ထွဲဒီးအီၤ တကးဒံးဘၣ် ဘါထုကဖၣ်စ့ၢ်ကီး ပအိၣ်ဒီးကစၢ်သးဘိ နကဆိၣ်ဂ့ၤဘၣ်တံၤသးတဘီပာ် 60 ဘျဲၣ်လံ မ့ၢ်ပှၤတဂၤလၢဘၣ်မၤလိတၢ်လၢအိၣ်ထီဘိ အဲၣ်ဖိအဲၣ်လံၤ လုၢ်ဖိလုၢ်လံၤ အဲၣ်ဘူၣ်ယွၤဒိၣ်မး နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးကထံၣ်ဘၣ်ဖိလံၤအီၤလဲၤတၢ် တၢ်မ့ၢ်တၢ်တီ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်ဒီးဖံဖြ့မိၢ်ပထံၣ်ဘါသကိးတၢ်ဒီးပှၤလီၤ. ဖံ 88 ဘျီဘၣ်ဟးဒီးဘီနီၣ်ထီလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖိလၢအအံးထွဲကွၢ်ထွဲအီၤ ဃုာ်ဒီးအဖံကိၣ်ဆူၣ်ချ့ ဒီးစၢ်သးအိၣ် နကဆိၣ်ဂ့ၤဘၣ်စ့ၢ်ကီးဒံး ကွၢ်ရသးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး အါန့ၢ်မုာ်မုာ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအါန့ၢ် အဝဲဒၣ်အိၣ်ဒီးသွံၣ်ထီၣ်ကစၢ်ကမၤဘျါက့ၤ အါန့ၢ်မ့ၢ်ရံ အဝဲသ့ၣ်ကတဲာ်အိၣ်လီၤ. ဘၣ်ဆၣ်ဘါထုကဖၣ်တ့ၢ်လၢကစၢ်မၤဘျါဒီးပထံၣ်ဟးထီၣ်က့ၤလီၤကဲ ဆိၣ်ဂ့ၤဒီးမၤစၢၤဘၣ်အီၤ မၤဘျါက့ၤတၢ်ဆူးတၢ်ဆါခဲလၢာ် ပအိၣ်ဒီးဖိမုၣ်တၢ်အံၤနၤ လၢကစၢ်ကအစးထီၣ်ပနၢ်လၢတၢ်ခဲလၢာ်ဘၣ်လီၤဘၣ်စးအသိး နကဆိၣ်ဂ့ၤတံၤသကိးဒံကိး တံၤသကိးမူဒံးသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ် ဘၣ်သ့ဝဲဒၣ်အကလံၤအိၣ် ဒီးတကးဘၣ်အဂံၢ်စၢ်ဝါ တကးဒီးပဒီပုၢ်ဝဲၢ်တနီၤလၢအကလံၤဂံၢ်စၢ်ဘါစၢ်ဒီး ကူမးဖိအမိၢ်ပၢ် ဒီးတံၤအစတၢ်စ့ပၢ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ညါဖီပသ့မိၢ် စၢ်ဧၢ မ့ၢ်ပှၤသ့ၣ်တဖၣ်လၢဘၣ်ဆဲးတၢ်ဟ့ၣ်ဂံၢ်ဟ့ၣ်ဘါကလံၤကသံၣ်ကသီ ပတံၤသရၣ်ဒိၣ်စိ အဝဲဘၣ်အိၣ်ဝဲဒၣ်ကလံၤ တၢ်ဟ့ၣ်ဂံၢ်ဘါကသံၣ်ကသီသ့ၣ်တဖၣ်အိၣ် ဆိၣ်ဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးညါဝါစၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ယွၤပကစၢ်ဧၢ ဘါထုကဖၣ်ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ကစၢ်ဧၢ ပကွၢ်ဒီးတၢ်သးကညီၤဆူနၤလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပညါသရၣ်မုၣ်အ့ဆိဒီးဟံၣ်ဖိဃီဖိ နကဆိၣ်ဂ့ၤအီၤ ကစၢ်ညါဒုးအိၣ်ဒီးစံးဆၢသံဆၢ 11 တက့ၢ်လီၤ. ဘၣ်ဆၣ်ကစၢ်ဘျုးဖှိၣ်ဆူၣ်ချ့ နကဆိၣ်ဂ့ၤဘၣ်စ့ၢ်ကီးဒံး ဖံသရၣ်မုၣ်ဖီဘီရှဲ နကဆိၣ်ဂ့ၤအီၤ မၤတၢ်လုၢ်အမိၢ် ဘါထုကဖၣ်လၢအဂီၢ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဃုာ်ဒီးဖံသရၣ်မုၣ်ခဲကဲမြတ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤ ယွၤပကစၢ် ဘါထုကဖၣ်ဒီးဖံ ဖုမုၢ်မိၢ်ဒီးဒူၣ်ဖိထၢဖိဆိၣ်ဂ့ၤအီၤ အဝဲသ့ၣ်မ့ၢ်မိၢ်သ့ၣ်တဖၣ်လၢထီဘိဘိၣ်ဘံဖိသ့ၣ်တဖၣ်တၢ်ထုကဖၣ် ဒီးပဆၢဂ့ၤဘၣ်လၢအဝဲသ့ၣ်ဒူၣ်ဖိထၢဖိပူၤလီၤဆီ ကလုာ်လုၢ်ပနၢ်ဟူလၢဘ့ၣ်လီၤဘၣ် ပာ်တံလံအဃိတၢ်ဘၣ်လီၤဘၣ်စးကမၤသး စီၤတံၤသရၣ်ဒိၣ်စၢ်မူ ဒီးဟံၣ်ဖိဃီဖိ ကစၢ်ဘါထုကဖၣ်တံၤသရၣ်ဒိၣ်စၢ်မူ က့ၤဘၣ်ဟံးတၢ် treatment ခီဖျိလၢအသူၣ်တၢ်ဂံၢ်စၢ်ဘါစၢ် ကဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်မၤသးပူၤလၢဆၢထၢၣ်သဃဲၤဒီးအီၤ ခီလ့ၣ်ခိၣ်နူာ်ဆါ ကစၢ်ဧၢ နကမၤဘျါက့ၤဒီးတကးဒံးဘၣ်လၢပမုၢ်သးခုဒီးဆိၣ်ဂ့ၤဝဲသ့ၣ် ဘါထုကဖၣ်ညါအထံခီမ့ၢ်နကဟ့ၣ်အီၤဒီးတၢ်ဘါ မ့ၢ်မိၢ်တဂၤလၢထီဘိဘၣ်မၤလိတၢ်ဒီးအဒိၣ်ကတၢၢ် မုၢ်ခံနံၤဂီၤဂီၤခွံနၣ်ရံၣ်န့ၣ် အဝဲသ့ၣ်အိၣ်ဒီးပိာ်မုၣ် လၢမ့ၢ်ဖံကၠိခိၣ်မိၢ်တၢ်ထုကဖၣ်ကိးမုၢ်ဂီၤလၢအဝဲဒၣ်ဟံးလီၤဆၢဂ့ၤအီၤ အဝဲကစၢ်အစိၤဖိလံဒီး တၢ်ဖံးတၢ်မၤလၢစုတနံၤ ဖံးမၤဒံးဝဲလၢခဲလၢာ်ခဲဆ့ နကဆိၣ်ဂ့ၤအီၤ, အိၣ်ဒီးမးနူဖိအပၢ်လၢအပျံၤဆူၣ်တဂၤအံၤ ကစၢ်ကမၤဘၣ်လီၤဘၣ်စးက့ၤ, ဒီးတကးဒံးဘၣ် ပအိၣ်စ့ၢ်ကီးပတံၤတအိၣ်ဖုဖံသ့ၣ်တဖၣ်လၢသးပှၢ်ထီၣ်ဆိဝဲသ့ၣ် အနၢ်ဒ်ကလံၤထီၣ် နကတိၤတၢ်တနၢ်ဟူဘၣ် ဘၣ်ဆၣ်ကစၢ်ဘျုးဖှိၣ်လၢအဝဲသ့ၣ်တဖၣ် မ့ၢ်ပှၤလၢအဲၣ်ယွၤဘါယွၤဆူၣ်မး ကစၢ်ဟဲဘါယွၤမံနၢ်ဟူတဖျၢၣ်ဝံၤလီၤ. အဃိကစၢ်ဧၢ ဆိၣ်ဂ့ၤဝဲသ့ၣ်တဖၣ် ဒီးတကးဒံးဘၣ်ပအိၣ်စ့ၢ်ကီးဒီး ဘါထုကဖၣ်လၢနကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးမ့ၢ်ဒီးဖိဖုလၢကလံၤမၤတံာ်တာ် သရၣ်မုၣ်တီၢ်ပာ်အဲၣ်ဝဲၢ်မုၣ်လၢကလံၤမၤတံာ်တာ် ဘါထုကဖၣ်ဟံၣ်မိၢ်အမိၢ်အဂီၢ်လီၤ. ကစၢ်သးဘိယွၤမၤဘူၣ်န့ၢ်ဘါထုကဖၣ်လၢအဂီၢ်လၢကစၢ်ကထုးထီၣ်ကွံာ် သးပျံၤတၢ်လၢအဝဲဒၣ်အပူၤခဲလၢာ် ဒီးအဒိၣ်ကတၢၢ်ကဒိးပၢဒိးဆှၢက့ၤသးလၢကစၢ်ယွၤ, ဒီးကစၢ်ဧၢ တဂ့ၤကထူၣ်ဖျဲးထီၣ်က့ၤလၢမုၣ်ကီၤလံၢ်တၢ်ကစၢ်ဘါစၢ်လၢအမၤတံာ်တာ်အီၤလၢမ့ၢ်ဝဲဒၣ် ပျံၤတၢ်သ့တခါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ဖိလၢအံးထွဲကွၢ်ထွဲန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်နကဟ့ၣ်အီၤတၢ်ဟံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးဆူၣ် ဘါထုကဖၣ် နကစၢ်ညါရှဲ နကဟ့ၣ်အီၤတၢ်ဟံၣ်တၢ်ဘါလၢသးပှၢ်ထီၣ်စ့ၢ်ကီး ဃုာ်ဒီးတံၤဂ့ၤလၢထုကဖၣ်ဒီးမိၢ်ခံဂၤအိၣ်ဒီးသွံၣ်ထီၣ်တၢ်ဆၢ ကစၢ်နကမၤဘျါက့ၤ ပဆၢဂ့ၤဘၣ်စ့ၢ်ကီးဒံး တီအူလုၢ်ထူဖံလၢစ့ၢ်ကီးခီၣ်က့ၤ ကစၢ်ကမၤဘျါက့ၤ ဃုာ်ဒီးပဝဲကွၢ်ကူၣ်ကပြုၢ် လၢပူၤလီၢ်ပူၤကျဲခဲလၢာ်ကဘၣ်လီၤဘၣ်စးသးအီၣ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢပဖီနဲၣ်ဖျါစ့ လၢအဝဲဒၣ်ကွဲးဃာ်ကါဃာ်သးပူၤလီၢ်ပူၤကျဲကဘၣ်လီၤဘၣ်စးခဲလၢာ် ဒ်ဖိမုၣ်အ့ဖြ့ၣ်ဖီ အဝဲစ့ၢ်ကီးကွဲးဃာ်ကါဃာ်သး တၢ်ပူၤလီၢ်ပူၤကျဲခဲလၢာ်ကဘျါက့ၤဘၣ်မၤစၢၤဘၣ်န့ၣ်တက့ၢ်. အိၣ်ဒီးသရၣ်မုၣ်ထံဆၢ ဒီးဟံၣ်ဖိဃီဖိသ့ၣ်တဖၣ် လီၤဆီဒၣ်တၢ်ဒီပုၢ်ဝဲၢ်တဂၤလၢကဘၣ်လဲၤပၠးက့ၤအသးလၢန့ၣ်ပၠံၤတီၤ ကစၢ်သးဘိယွၤဘါထုကဖၣ်လၢအဂီၢ်လီၤ. မ့မ့ၢ်လၢမဲာ်ညါဒ်န့ၣ် ပအိၣ်ဒီးအသိလ့ၣ်သ့ၣ်တဖၣ်လၢပလဲၤဆှၢအီၤ ဒီးပသိလ့ၣ်သ့ၣ်တဖၣ်အါတက့ၢ်မ့ၢ်ဒၣ်ပရဟံၣ်တၢ်အသိလ့ၣ်သ့ၣ်တဖၣ်အဃိန့ၣ် ကစၢ်အဂ့ၢ်ဒ်ပလဲၤတဘူၣ်ဘၣ် အဂ့ၢ်ဒ်လဲၣ်ပှၤဖီၣ်ဝဲဒၣ်သိလ့ၣ်ဃံးဃံးလီၤ. အဃိကစၢ်ဘါထုကဖၣ် အဝဲသ့ၣ်ကဘၣ်လဲၤဒီး လိုင်းကား လီၤ. ဆိၣ်ဂ့ၤအီၤ ဒီးတကးဒံးဘၣ် တၢ်လဲၤကူစါယါဘျါအသး တၢ်ဘၣ်လီၤဘၣ်စးခဲလၢာ်ကမၤအသး ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီး ဖိခွါတဂၤအံၤ ကစၢ်သးဘိယွၤလၢကူစါဘျါအသးကဒိးန့ၢ်တၢ်အဆၢလၢအဂ့ၤကတၢၢ် ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဘါထုကဖၣ်လၢကစၢ်ပအိၣ်ဒီးတံၤလုၢ်မီၢ်ဒီးဟံၣ်ဖိဃီဖိ နကဆိၣ်ဂ့ၤအီၤတံၤခိၣ်လိာ်ကစၢ်ခိၣ်ဆါ ဘါထုကဖၣ်ကစၢ်မၤလီၤဃီစံဘျဲၣ်လံ နကဆိၣ်ဂ့ၤဘၣ်တံၤယုၢ်န့ၣ် ဖီပၢ်နကဟ့ၣ်တၢ်ဂံၢ်တၢ်ဘါ ခီဖျိသးကစၢ်သးဘိအိၣ် ဘါထုကဖၣ် ပတံၤသးလဲၤသူကစၢ် အဝဲလၢ 77 နံၣ်ဘျီကစၢ်သးဘိပထံၣ်ဘၣ် လၢမ့ၢ်ပှၤတဂၤလၢသးပ့ၤနီၣ်တၢ်တဘီတဘီ ကစၢ်နကဆိၣ်ဂ့ၤအီၤ နကဟ့ၣ်တၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢသးပှၢ်တီ ပဆၢဂ့ၤဘၣ်စ့ၢ်ကီးဒံး ကစၢ်သးဘိနကစၢ်ညါ အ့ၣ်ဒြူမိၢ် နကဟ့ၣ်တၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအိၣ် တံၤအ့ၣ်ဒြူပၢ်စ့ၢ်ကီးဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လီၤဆီပရိညါစီၤကီမိၢ် နကဟ့ၣ်တၢ်ဂံၢ်တၢ်ဘါ ဃုာ်ဒီးညါ စီၤကုဒါမိၢ် နကဆိၣ်ဂ့ၤအီၤ နကဟ့ၣ်တၢ်ဂံၢ်တၢ်ဘါ ညါတၢ်ဒ်ကစၢ်ဘျုးဖှိၣ်လၢအိၣ်ဆူၣ်အိၣ်ချ့ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်ဒီးညါအဲၣ်ဂ့ၤမိၢ် နကဟ့ၣ်တၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ် ဆိၣ်ဂ့ၤဘၣ်စ့ၢ်ကီးညါကနဲထူမိၢ် ကစၢ်ဧၢ ဘါထုကဖၣ်လၢဒူၣ်ဖိထၢဖိတဒူၣ်အံၤအဂီၢ်လီၤ. ပအိၣ်ဒီးတံၤကနဲထူဘၣ်ဃးဒီးဘါယွၤဆူၣ်မး ဒီးကစၢ်သးဘိယွၤဧၢ ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢ ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤ ညါကနဲထူမိၢ်စ့ၢ်ကီး ကစၢ်က့ၤပျိာ်ဆါ ကစၢ်ကမၤဘျါက့ၤအဒိၣ်ကတၢၢ်ကစၢ်ဧၢ ပလဲၤမၤ home cell လၢဟံၣ်ခိၣ်လံသၢနံၣ်ဃၣ်ဃၣ်လံ ကစၢ်သးဘိယွၤ နကဆိၣ်တၢ်မူထီၣ်ဂဲၤဒီးကမၤက့ၤသးလၢတၢ်ခဲလၢာ်အလီၢ် လံာ်ကွၢ်ဖိလၢအလဲၤဖၠးကသံၣ် ပနာ်လၢအခံဒ်ကစၢ်သးမၤလိမၤဒိးက့ၤတၢ်အဃိ နကဆိၣ်ဂ့ၤအီၤ ဒီးကစၢ်တၢ်တခါအံၤသုတမူလၢအပူၤလၢတဂ့ၤ မၤစၢၤဘၣ်န့ၣ်တက့ၢ်. ကစၢ်ဘါထုကဖၣ်စ့ၢ်ကီး ပညါခံမိၢ်အိၣ်စ့ၢ်ကီးဒီးသဲက့ၤကၠီတဲာ် ဘါထုကဖၣ်လၢကစၢ်ကဆိၣ်ဂ့ၤအီၤ ဃုာ်ဒီးဖိလၢဘၣ်ထွဲဒီးခဲလၢာ်ခဲဆ့ သရၣ်မုၣ်လ့လဲၣ်ဖံ မုၢ်ဂၤသ့ၣ်တဖၣ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီး ညါစၢ်တူၢ်ဂီၤမိၢ် နကဟ့ၣ်တၢ်ဂံၢ်တၢ်ဘါလၢသးပှၢ်တီ ဆိၣ်ဂ့ၤဘၣ်စ့ၢ်ကီး ညါစၢ်ရူ ယဲဒၣ်တၢ်ဘါတကးဒံး ဘါထုကဖၣ်လၢဝဲဒၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီး သရၣ်ဘျုးလၢလၢ်ကစၢ်ဘျုးဖှိၣ်လီၤ. ပူၤကွံာ်ဘါထုကဖၣ် ဘၣ်လဲၤကွဲးသးဒၣ်လဲာ် ကစၢ်ဘျုးဖှိၣ်တလိၣ်ကွဲးသး ဒီးအိၣ်ဒီးဖိဒိၣ်ဖိတဂၤလၢမ့ၢ်ကညီဆှံ ကစၢ်သးဝဲအဝဲဒၣ်အခးချံတခါအံၤ ဆှၢဃာ်သးစၢ် ပနာ်လၢကဒိးန့ၢ်တၢ်အဆၢဂ့ၤကတၢၢ် ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သူၣ်က့သးပှၢ်သ့ၣ်တဖၣ် ညါမိၢ်ပှဲၤအမိၢ် အဝဲဒၣ်သးတပှၢ်ပသ့ၣ် ဘၣ်ဆၣ်အသွံၣ်ကလိတဘိလၢလဲၤလၢအသးန့ၣ် ကစၢ်ကသံၣ်သရၣ်သ့ၣ်တဖၣ်န့ၣ် အါတက့ၢ် ဘၣ်ဆၣ်မၤမနုၤဘၣ်လီၤဆီဆီတမ့ၢ်ကဘၣ်ကီဘၣ် ဘါထုကဖၣ်ဝဲဒၣ်ဒုးနာ်ကစၢ်လၢကစၢ်ကမၤတၢ်အဂ့ၤကတၢၢ်လၢအဂီၢ်လီၤ. ဆိၣ်ဂ့ၤဒီးဘၣ်စ့ၢ်ကီး မၤမစ့မ့ၢ်ဝဲပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်တီ ဆိၣ်ဂ့ၤဘၣ်စ့ၢ်ကီးဒ်မၤမစ့ အိၣ်ဒီးဖိဆံးဖိလီၤဆီဒၣ်လဲာ် လၢအဝဲဒၢလီၤပူၤဒီးဟုသး အိၣ်ဒီး ယံာ်အံၤတခါအံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီး စီၤကၢအမိၢ်လၢသးပှၢ်တီ ဆိၣ်ဂ့ၤဘၣ်စ့ၢ်ကီးဒ်မၤခးအမိၢ်ပၢ်သ့ၣ်တဖၣ်လၢသးပှၢ်တီ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လၢညါအံၤမူမိၢ် ကစၢ်ဧၢ ပမ့ၢ်ထံၣ်အီၤတဘျီ ပသးခုလၢကစၢ်မ့ၢ်ပှၤတဂၤလၢထီဘိ သးခုလၢကစၢ်ပူၤဖိ ပသးခုလီၤ. ဆိၣ်ဂ့ၤဘၣ်စ့ၢ်ကီးတၢ်ပှၤပလီၢ်ဆ့ၣ်နီၤ တၢလၢမ့ၢ်ပသံသကိး ဘံၣ်ထုဆှံအီၤ တကးဒံးဘၣ် ဟ့ၣ်အီၤတၢ်ဂံၢ်တၢ်ဘါ အဝဲအိၣ်ဒီးသွံၣ်ပံာ်တၢ်ဆူးတၢ်ဆါ ကစၢ်ကမၤဘျါက့ၤပှၤ ပလီၢ်ဆှံလီၤခံဂၤတဂၤအိၣ်ဒီးခီၣ်လ့ၢ်ကူၣ်ဆါ ဘါထုကဖၣ်လၢအဂီၢ် တကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးခိၣ်နၢ်ဖိစၢၤသ့ၣ်တဖၣ်လၢမၤသကိးတၢ် ဘါထုကဖၣ်လၢသံသကိးဖးလ့ဝဲဒီးအိၣ်သူၣ်ထီၣ် ကစၢ်ကမၤဘျါက့ၤ ဃုာ်တံၢ်အခုၣ်ပၢ် လၢအိၣ်ဒီးအခးဆါတခါအံၤ ကစၢ်ဘါထုကဖၣ်ဒီးပနၢ်ဟူလၢကိးညါလီၤတစဲး ဒီးကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ပအိၣ်စ့ၢ်ကီး ပဒံညိၣ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ တကးဆိၣ်ဂ့ၤဘၣ်မံၤပှၢ်ပိာ်ခွါလၢအမ့ၢ်ဒၣ်ဖုစီၤပီ 93 နံၣ် 94 လံ ဘါထုကဖၣ်ကိးမုၢ်နံၤလီၤ. ဒ်သိးအသီဖိအဖု ကစၢ်သးဘိယွၤဘါထုကဖၣ်လီၤ. ပသးခုလၢပအိၣ်ဒီးမိၢ်ပၢ်ခိၣ်နၢ်သူၣ်က့သးပှၢ်လၢကစၢ်ပာ်ဖှိၣ်န့ၢ်ပှၤ, ဒီးတနံၤအံၤပစံးဘျုးကစၢ်လၢနကတဲာ်ကတီၤန့ၢ်ပှၤပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အမုၢ်နံၤလီၤ. ကစၢ်အါတက့ၢ်မိၢ်မုၢ်နံၤပှၤတဲာ်ကွၢ် ဖိမုၢ်နံၤပှၤတဲာ်ကွၢ် မ့မ့ၢ်ပၢ်မုၢ်နံၤပှၤတသ့အဲၣ်ပၢ်သ့ၣ်တဖၣ် ဖျါသးဒ်န့ၣ်, ဘၣ်ဆၣ်တနံၤအံၤပၢ်သ့ၣ်တဖၣ်ဘၣ်ဆိၣ်ဂ့ၤ ပထံၣ်ဘၣ်လၢပအိၣ်ဒီးဖိသ့ၣ်တဖၣ်လၢလဲၤတုၤလၢထံဂၤကီၢ်ဂၤသ့ၣ်တဖၣ် လၢပျၢၤဘၣ်ဒၣ်ပၢ်တၢ်အဲၣ်သ့ၣ်တဖၣ် ပထံၣ်ဘၣ်တနွံညါအံၤ ကစၢ်သးသူၣ်စူၤသးဂဲၤဆိဒၣ် ဒီးကစၢ်ဧၢ ပအိၣ်စ့ၢ်ကီးဒီးပှၤမုၢ်ကရၢခိၣ်နၢ်သ့ၣ်တဖၣ်လၢကတီခိၣ်ရိၣ်မဲ ဒီးကစၢ်သးဘိယွၤဧၢ သုတလဲၤဝဲဒၣ်ပၢ်မုၢ်နံၤတၢ်ဘူၣ်တၢ်ဘါ ဘါထုကဖၣ်လီၤကစၢ်ဧၢ အဂ့ၢ်ဒ်လဲၣ် ပဝဲသ့ၣ်တဖၣ်မ့တမ့ၢ်ကစၢ်ယွၤန့ၣ် ပမၤတၢ်မနုၤမးတသ့ဘၣ်အဃိ ကစၢ်ဧၢ တနံၤအံၤပစံးဘျုးယွၤဒိၣ်မး လၢကစၢ်ယွၤသူဒံးပှၤအဃိလီၤ. တမ့ၢ်ပဖျဲးနီတဂၤဘၣ်အဃိ ကစၢ်ဧၢ နတၢ်အိၣ်ဖှိၣ်တဖု ပသုတမ့ၢ်ပှၤအဖျဲးနီတဂၤတဂ့ၤ မ့ၢ်ခီပကမ့ၢ်ပှၤသ့ၣ်တဖၣ်လၢဆီၣ်လီၤသးလၢကစၢ်ယွၤအဖီလာ်ကိးဂၤဒဲးဒီး ပကစၢ်တၢ်အိၣ်ဖှိၣ်သရၣ်မ့ၢ်ဒၣ်ကစၢ်ခရံာ်လီၤ. လၢခရံာ်အဖီလာ် ပကမ့ၢ်ပှၤသ့ၣ်တဖၣ်လၢလဲၤသကိးတၢ် တၢ်လၢ်တဒ်သိးဘၣ် ဘၣ်ဆၣ်တၢ်မၤတဂၤတဂၤလၢကစၢ်အလၤကပီၤဒ်သိးသိးအဃိန့ၣ် ကစၢ်ဧၢ ပကထံၣ်ဘၣ်ဝဲဒၣ် ပမ့ၢ်မၤသကိးတၢ်လၢဂၤနဲၣ်ဂၤနဲၣ်ဘၣ်ဆၣ်ကစၢ်ဧၢ တနံၤအံၤပသးခု ဘၣ်သ့ၣ်သ့ၣ်ဒ်တၢ်စံးဖးဝဲလၢတဆံးတက့ၢ်ဒ်ကအိၣ်လီၤတဲတၢ်ပှၤအါဂၤ ဘၣ်ဆၣ်ပထံၣ်ဘၣ်လၢပှၤထိၣ်သကိး လၢတၢ်ဂ့ၤတဖၣ်ဒီးကစၢ်သးဘိယွၤဧၢ မ့မ့ၢ်ခရံာ်တၢ်ဖိဆံးဆံးဖိတဖုဘၣ်ဆၣ် ပအိၣ်ဒီးအဖိအလံၤသ့ၣ်တဖၣ်လၢကစၢ်ယွၤ နာ်န့ၣ်ဒီးအးလီၤပဝဲသ့ၣ်တဖၣ် ဒီးပအိၣ်ဒီးပှၤမၤသကိးတၢ်သ့ၣ်တဖၣ်လၢတနီၤဆီၣ်ထွဲမၤစၢၤလၢမၤဘူၣ်မၤတီၢ်ဆံဆဲၣ်ပူၤတၢ်သးစူၤလါလဲဆိကတၢၢ် တနီၤလၢပှၤဘၣ်ကီဘၣ်ခဲလၢအဂီၢ်ဒုသ့ၣ်တဖၣ်အဂီၢ် ဒီးတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်လၢဆီၣ်ထွဲပှၤလၢတၢ်ဟ့ၣ်ခီဟ့ၣ်နီၤတနီၤလၢတၢ်ဘါထုကဖၣ် ဒီးပအိၣ်ဒီးပှၤမၤသကိးတၢ်သ့ၣ်တဖၣ် ဆှၢဝဲသ့ၣ်အံၤ ပအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢမၤသကိးတၢ်လၢအအိၣ် ပအိၣ်စ့ၢ်ကီးဒီးကစၢ်သးဘိယွၤ မိၢ်ပၢ်ဖံဖုဒီပုၢ်ဝဲၢ်သ့ၣ်တဖၣ်လၢဆီၣ်ထွဲမၤစၢၤ ပဖိပလံၤလၢလံာ်စီဆှံကၠိသ့ၣ်တဖၣ်အိၣ် ပထံၣ်ဘၣ်ပထံစၢ်ဖးဘါသကိးတၢ်ဒီးပှၤ အါန့ၢ်နီၢ်လူတကးဒံးဘၣ် ဘါသရၣ်ကသံၣ်သရၣ်မုၣ်ဒူၣ်ဖိထၢဖိသ့ၣ်တဖၣ် ဒီးတကးဒံးဘၣ် ပအိၣ်စ့ၢ်ကီးဒီးပကိၣ်ပရၢ ဒီးလီၤဆီဒၣ်တၢ်ကစၢ်သးဘိယွၤ ကသရၣ်စိပှဲၤလၢကတဲာ်ကတီၤန့ၢ်ဖိခံဂၤလၢထီၣ်လံာ်စီဆှံကၠိ ကစၢ်ဧၢ ဘါထုကဖၣ်လီၤ. ဖိလၢလဲၤထီၣ်လံာ်စီဆှံကၠိသ့ၣ်တဖၣ်စ့ၢ်ကီး ကစၢ်ဧၢ သုတမ့ၢ်ပှၤသ့ၣ်တဖၣ်လၢမၤကၢၢ်ခုကၢၢ်ခုတဂ့ၤ အဝဲသ့ၣ်ခါဆူညါဒိးသန့ၤထီၣ်အသးဒီးအဝဲသ့ၣ်တဖၣ်အဃိ ကစၢ်ဧၢ ဆိၣ်ဂ့ၤသ့ၣ်ကိးဂၤဒဲးစ့ၢ်ကီး မၤအဂ့ၤကတၢၢ် ကျဲးစၢးအဂ့ၤကတၢၢ် ဒီးဘါထုကဖၣ်ဆၢလၢမုၢ်တနံၤကမ့ၢ်က့ၤခိၣ်နၢ်အဂ့ၤကတၢၢ်သ့ၣ်တဖၣ် လၢဟံးထီၣ်ဖီၣ်ထီၣ်က့ၤမူဒါတၢ်သးခုကစီၣ်တၢ်ဖံးတၢ်မၤ နကစၢ်နဲၣ်ရွဲၣ် အိၣ်ဒီးတၢ်လဲၤတၢ်က့ၤ ဆှံအီၤ ကစၢ်ဧၢ သးစၢ်လီၤ တၢ်ဃုထၢဒုးဃုထၢသ့အကလုာ်ကလုာ်လီၤ. ဘၣ်ဆၣ်ကမ့ၢ်ပှၤလၢဒိးပၢဒိးဆှၢတၢ်ဃုထၢလၢကစၢ်ယွၤခဲလၢာ်ခဲဆ့ ဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီး လၢတနွံညါအံၤအတီၢ်ပူၤလီၤ. 17, 18, 19 န့ၣ် ပအိၣ်ဒီးခွံဆၢခိၣ်နၢ်သ့ၣ်တဖၣ် ကဟဲမၤဝဲဒၣ် တၢ်မၤလိတၢ်အိၣ်ဖှိၣ်ကအိၣ်စ့ၢ်ကီးလီၤ. အဃိဘါထုကဖၣ်စ့ၢ်ကီး လၢကစၢ်သးအိၣ်တၢ်ရဲၣ်တၢ်ကျဲၤခဲလၢာ်ခဲဆ့ ပအးလီၤဆူလီၤကစၢ် ပမ့ၢ်တအးလီၤပသးလၢကစၢ်ယွၤပူၤ ပသးတလၢာ်ဘၣ်အဂ့ၢ်ဒ်လဲၣ် ကစၢ်တနံၤညါအိၣ်ဒၣ်ထဲတၢ်မၤသး ကဒံကဒါကဒံကဒါအဃိ ကစၢ်ဧၢ တနံၤအံၤပအးလီၤတၢ်ခဲလၢာ်ဆူနၤလီၤ. အဒိၣ်ကတၢၢ်ဒ်ထံကီၢ်က့ၤဘၣ်ကွၢ်ဆၢၣ်မဲာ်ဒီးကစၢ်ဧၢ တၢ်ပျံၤတၢ်ဖုး လၢပထံၣ်ဘၣ်ပဒီပုၢ်ဝဲၢ်တနီၤ ပှၤဖီၣ်စဲးကၢ ဒီးတကးကစၢ်ဘၣ်လီၤလၢဟိၣ် ဘၣ်ဟ့ၣ်ဒံးတၢ်ယ့ဒံး ဒီးကစၢ်သးဘိယွၤဧၢ ပထံၣ်ဘၣ်တၢ်တခါအံၤက့ၤမၤပျံၤမၤဖုး ထံဖိကီၢ်ဖိသ့ၣ်တဖၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ ပဝဲသ့ၣ်တဖၣ် ပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဘၣ်လၢထံကီၢ်တဘ့ၣ်အပူၤ ကစၢ်သးဘိယွၤဧၢ ပသ့ၣ်ညါ စီၤယိၤသးလဲၤတုၤလၢအဲၤကူပတူးလၢကုၢ်အလီၢ် ဝဲပအိၣ်ဘၣ်ဒံးလၢပဟံၣ်ဖီဒံး အဃိကစၢ်ဧၢ ဂ့ၤန့ၢ်ဒံးအလီၢ် တနံၤအံၤပကဘၣ်မၤတၢ်မနုၤ ဒီးပကသ့ၣ်ညါလၢကစၢ်ယွၤဆှၢပှၤလၢတၢ်လီၢ်တတီၤအံၤလၢတၢ်ဂ့ၤ လၢယွၤအလၤကပီၤကအိၣ်ဖျါထီၣ်လီၤန့ၣ် ကစၢ်ဝဲဒ်ပနာ်ဒ်လီၤ အဂ့ၢ်ဒ်လဲၣ် ကစၢ်ဧၢ တနံၤအံၤ ခီဖျိလၢပထံၣ်တၢ်အသိးန့ၣ် ပဝဲသ့ၣ်တဖၣ် ပကလဲၤဒ်န့ၣ်လီၤ. အဃိကစၢ် ပသုတထံၣ်ကမၤတၢ်တဂ့ၤ ဆိၣ်ဂ့ၤဘၣ်မၠါစ့သးဒီးဒူၣ်ဖိထၢဖိ ဆိၣ်ဂ့ၤဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤသ့ၣ်တဖၣ် ပအိၣ်စ့ၢ်ကီးဒီးကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး န့ၢ်တၢ်ဂ့ၤအဖုဖံ န့ၢ်တၢ်ဂ့ၤအဖုလၢအိၣ်ဒီးစံးက့တၢ်ဆၢပှၤလုၢ်ကွဲးအဖု နကဆိၣ်ဂ့ၤဘၣ်တကးဒံးဘၣ် ပအိၣ်စ့ၢ်ကီးဒီး ကစၢ်ဘါထုကဖၣ်စ့ၢ်ကီးလၢပအိၣ်ဒီးသရၣ်မုၣ်ဖံသးစ့ၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၢ်ပၢၢ်ဒီးဖုသရၣ်ဒူၣ်ဖိလံၤ ဘါထုကဖၣ်လၢအဂီၢ် ဆိၣ်ဂ့ၤဒီးဖံသရၣ်မုၣ်နကဆိၣ်ဂ့ၤအီၤ ဘါထုကဖၣ်လၢသရၣ်မုၣ်ဖဲအဲၣ်ပလဲအမိၢ်သးပှၢ်လံ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဖိလၢတၢ်အံးထွဲကွၢ်ထွဲဆိၣ်ဂ့ၤအီၤ တကးဒံးဘၣ်ပအိၣ်စ့ၢ်ကီးဒီး ဘၣ်ဖံ ကစၢ်ဘါထုကဖၣ်စ့ၢ်ကီးလၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး ကိၣ်ဆၢယံအမိၢ်နကဲတၢ်အံၤတၢ်ဘါ ဆိၣ်ဂ့ၤဘၣ်တံၤကွံလၢ်ၡံပၢ် ကစၢ်ဘျုးဖှိၣ်လီၤ. မ့ၢ်ပှၤသူၣ်က့သးဝးဒိၣ်မး နကဆိၣ်ဂ့ၤအီၤဟ့ၣ်သးပှၢ်လံ ဆိၣ်ဂ့ၤဘၣ်စ့ၢ်ကီးသးမုၢ်တၢ်မၤမိၢ် ယတၢ်အံၤတၢ်ဘါအဂီၢ်န့ၣ်လၢ 90 ဒ်နကဲတၢ်အံၤတၢ်ဘါဃုာ်ဒီးသီဖိဖု နကဆိၣ်ဂ့ၤအီၤဃုာ်ဒီး သရၣ်မုၣ်စံၣ်ကၠီၤမိၢ်ပၢ်တဖၣ်ခံက့ၤအိၣ်လၢကစၢၢ်ခိၣ် နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ပလၢမ့ၢ်ဒၣ်ပဖံ လ့တံၣ်အဟံၣ်န့ၣ် ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတနီၤ ဘါထုကဖၣ်ကစၢ်ကမၤဘျါက့ၤဃုာ်ဒီး ဘါထုကဖၣ်ဖိမုၣ်ဂ့ၤ ကလုာ်မုာ် ကစၢ်သးဘိယွၤဧၢ ပထံၣ်ဘၣ် မ့ၢ်ဖိမုၣ်တဂၤလၢကစၢ်ယွၤ အလၤကပီၤ အစိကမီၤကဘၣ်လီၤလၢအလိၤလီၤ. ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢမ့ၢ်ဒၣ် အယံာ်ဘျါလ့ဘဲနး ဒီးကစၢ်သးဘိယွၤအီၣ်တၢ်တန့ၢ်ဆံးကိးဒီးမံတန့ၢ်ဘၣ် ဒီးကစၢ်ပထံၣ်ဘၣ်လၢပှၤအကျါန့ၣ် ပြဲတစဲး အဃိတနံၤအံၤဖဲစီၣ်လၢကစၢ်အမဲာ်ညါဝဲပမၤတဘၣ်ဘၣ် ဒီးကစၢ်ဝဲပအိၣ်ဒီးကစၢ်ယွၤသိၣ်လိပှၤလၢတၢ်လၢသုမၤတသ့ဟဲစီၣ်လၢကစၢ်အမဲာ်ညါအဃိ တနံၤအံၤကစၢ်ပကမ့ၢ်ပှၤလွံၢ်ဂၤ လၢဟဲယီၤဒၣ်ပှၤသံတခီပၤလၢကစၢ်အမဲာ်ညါဒီးပာ်လီၤလၢခရံာ်မဲာ်ညါအန့ၣ် ပမူပဒါ မ့မ့ၢ်တၢ်အဂၤဒ်ကစၢ်ဧၢ ကစၢ်ယွၤမၤတၢ်လီၤ. အဃိပကသးခုဘၣ်လၢပမၤသကိးဘၣ်တၢ်လၢတၢ်ဟဲဆှၢဒီပုၢ်ဝဲၢ်သ့ၣ်တဖၣ်လၢခရံာ်မဲာ်ညါ ဒ်စီၤအၤဒြ့အသိး ပကမၤန့ၢ်တၢ်သးခုလၢပှၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤတံၤသကိးဖးအုးဖိ ကစၢ်သးဘိလၢလီၢ်မူခိၣ်ယံာ်လံ မၤဟဲဘါသကိးတၢ်ဒီးပှၤလီၤ. နကဆိၣ်ဂ့ၤမၤစၢၤအဝဲဒၣ် လၢကလံၤတၢ်မၤတၢ် ကစၢ်ကမၤဘျါက့ၤ ကစၢ်ဧၢ တံၤသကိးဖးအုးဖိ မ့ၢ်ပှၤတဂၤလၢဟဲဘါစံာ်ဒီးသူၣ်ထီၣ် ဒီးသးပ့ၤနီၣ်သး ဒီးလဲၤဆှၢလၢန့ၣ်ပၠံၤဒီး ဘၣ်ကွဲးအခိၣ်နူာ် ပှၤအါဂၤသံလီၤ. ဘၣ်ဆၣ်အဝဲဒၣ်ကစၢ်နပာ်မူအီၤ ဒီးအခိၣ်ဒၣ်တခီလီၤ. ကစၢ်အခီၣ်တခီလၢ ဟးသ့န့ၣ် ကလံၤမၤတံာ်တာ်ကဒီး ပဘါထုကဖၣ်လီၤ. အဃိဟံၣ်ဖိဃီဖိသ့ၣ်တဖၣ် ဘျီဒုးကသးလီၤကဘှါစ့ၢ်ကီးလီၤ. ဒီးတၢ်အံးထွဲကွၢ်ထွဲမ့ၢ်လၢကျိၣ်လၢစ့မ့ၢ် ဘၣ်ဆၣ်ကစၢ်ဆိၣ်ဂ့ၤအီၤ ဆိၣ်ဖိလံၤသ့ၣ်တဖၣ် ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီး တံၤလူၤကၣ်ပၣ် လၢအိၣ်ဘူးကတၢၢ်ဒီးအီၤ စ့ၢ်ကီးဟ့ၣ်တၢ်အံးတၢ်ဘါ စ့ၢ်ကီးဘၣ်အိၣ်ဝဲဒၣ်ကသံၣ်ကသီ ထီဘိလၢကူၣ်ထီဘိအဃိ နကဆိၣ်ဂ့ၤအီၤ ဘါထုကဖၣ်လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တံၤလုၢ်ပှဲၤဒီးအမိၢ်သးပှၢ်ဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢတံၤမုၢ်စဲမုၢ်ဂၤပိာ်ခွါနကဆိၣ်ဂ့ၤအီၤ, ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီး ယၤစံးပာ်မိၢ် နကဆိၣ်ဂ့ၤအီၤ နကဟ့ၣ်တၢ်အံးတၢ်ဘါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်မၤစၢၤအဒိၣ်မုၢ် လၢအမ့ၢ်ဝဲဒၣ် ဘါထုကဖၣ်လၢ ဖံမၤမါ နကဟ့ၣ်တၢ်အံးတၢ်ဘါ ဃုာ်ဒီး ပၢ်တံတဝါလ့ပၢ်လၢအိၣ်ဒီးတၢ်သူၣ်သူၣ်သးသူၣ်တၢ်ဆါ ကစၢ်ကမၤဘျါက့ၤ ဃုာ်ဒီး ဘါထုကဖၣ်စ့ၢ်ကီး သရၣ်မုၣ်အဖီထုအမိၢ်လၢကွဲးမဲာ်ချံတၢ်ဘၣ်လီၤ ကစၢ်ကမၤသး ဃုာ်ဒီးမံၤပှၢ် လၢမ့ၢ်ဒၣ်ကစၢ်သးဘိယွၤ ပတံၤသရၣ်ပှဲၤလါအိၣ်လၢဟီၣ်ခိၣ်ဖိယံာ်လံ ပနၢ်ဟူလၢအသးကထူၣ်ဖျဲးန့ၣ် စးလၢ နံၣ်တခါအံၤထီၣ်တုၤခဲအံၤတထူၣ်ဖျဲးဒံးဘၣ်အဃိ ကစၢ် ကစၢ်အိၣ်ဒီးတၢ်တိာ်ကျဲၤလံ ပနၢ်တဖၣ် ဘါထုကဖၣ်လၢတၢ်ခဲလၢာ်ကမ့ၢ်လၢကစၢ်လၤကပီၤအဂီၢ် ဒီးတၢ်လၢာ်ဘူၣ်လၢာ်စ့လံအါမးလံ ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပှၤကညီထံဖီလၢဘၣ်တြီဃာ်အသးလၢစဲး ပှၤမ့ၢ်လၢကလံၤမၤတံာ်တာ်နကဆိၣ်ဂ့ၤအီၤ ဒီးပှၤကညီပလဲဖီ အစ့ၢ်ကီးဘၣ်ထီဃာ်အသးလၢစဲးလီၤ. ဘါထုကဖၣ်လီၤ ကစၢ်ပှၤသ့ၣ်တဖၣ်အံၤလိၣ်တၢ်ဂံၢ်တၢ်ဘါ အဝဲသ့ၣ်တဖၣ် တဖုသံပျီၢ်သံတသံဘၣ်အဃိ ကစၢ်သးဘိယွၤ ကဘၣ်အိၣ်ဒီးတၢ်ဂံၢ်တၢ်ဘါတၢ်ဆၢကတီၢ် တၢ်သူၣ်ဂၢၢ်သးကျၢၤ ဆိၣ်ဂ့ၤအဝဲသ့ၣ်တဖၣ် ဒီးဘါထုကဖၣ်စ့ၢ်ကီးလၢပအိၣ်ဒီးသရၣ်မုၣ် ဘါထုကဖၣ်လၢသရၣ် ဘါထုကဖၣ်လၢညါစၢ်လါမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်အိၣ်ဒ်န့ၣ်ဒီး ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်အါထံၣ်အါရှး ဘါထုကဖၣ်လၢအဂီၢ်လီၤ. ကစၢ်သးဘိလီၤဆီဒၣ်တၢ်မၢလီၤ လၢအမ့ၢ်ဝဲဒၣ် အူယ့ၣ်နီၣ်န့ၣ် ပှၤလဲၤထံၣ်အဆိကတၢၢ်န့ၣ် အါထံၣ်အါရှး ဟဲက့ၤကိးလၢအဟံၣ်ဘါစၢၤဝဲယွၤ ဒီးကစၢ်သးဘိဖဲန့ၣ်အခါဒီး ပနၢ်တပၢၢ်ဒံးကီးဒၣ်နီတခါဘၣ်. ဘၣ်ဆၣ်ကစၢ်ပထံၣ်အကဲဝဲအိၣ်လၢလီၢ်မံခိၣ် ဒီးပထံၣ်ဘၣ်လၢအိၣ်ဒီးအဖိမုၣ် လၢမၤသကိးတၢ်ဒီးပှၤကဲမၤအါမုၢ် နကဆိၣ်ဂ့ၤအီၤစ့ၢ်ကီး. ကစၢ်ဧၢ ပထံၣ်ဘၣ်လၢအူယ့ၣ်နီၣ်တၢ်မၢလီၤတခါအံၤမုၢ်တနံၤ ပနာ်လၢကစၢ်သးဘိယွၤတုၤကဲထီၣ်ဝဲဒၣ် ခရံာ်တၢ်အိၣ်ဖှိၣ်ဒီး ပထံၣ်ဘၣ်လၢအန့ၣ်တဂၤအံၤကသးခုဘၣ်က့ၤ ဒီးပနာ်လၢကစၢ်ကမၤဘျါက့ၤအီၤ ခဲဒုးဟူတသ့ဘၣ်. ဘၣ်ဆၣ်ကစၢ်ဧၢ မုၢ်တနံၤဒ်ယွၤလၤကပီၤပူၤဖျါလီၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဘါထုကဖၣ်လီၤဆီဒၣ်တၢ် နကဆိၣ်ဂ့ၤမၤပူၤဒ့မုၢ်ဝါစတံအမိၢ် ဖိလံၤဒုးကဲထီၣ်ခရံာ်ဖိလၢာ်လံ ဘၣ်ဆၣ်အမိၢ်ဒုးတုၤခဲအံၤတအလီၤတူာ်လံဘၣ်အဃိ ကစၢ်ဧၢ တနံၤပတၢ်ဘၣ်ထွဲဒီးအဃိန့ၣ် မိၢ်ရၤအံၤထံၣ်က့ၤခရံာ် ဆိၣ်ဂ့ၤသရၣ်ဖီလာ်ကၠံအမိၢ်လၢသးပှၢ်တီဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ဘၣ်ဒီးညါစီၤသီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးကစၢ်ဧၢ တီတဝါမံၤပှၢ်ပိာ်ခွါ အဝဲဘါထုကဖၣ်စံးဒၢလၢတၢ်ချၢလီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးပဒီး ဒူၣ်ဖိထၢဖိသ့ၣ်တဖၣ်လၢသးပှၢ်တီဆိၣ်ဂ့ၤဘၣ်စ့ၢ်ကီး တံၤသကိးဖးလၢမံၤပှၢ်ပိာ်မုၣ် နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢတံၤအဲၣ်လဝါအိၣ်လၢလီၢ်မံခိၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ကွၢ်ဒူအမိၢ်လၢသးပှၢ်တီဆိၣ်ဂ့ၤအီၤဖံဖီဂ့ၤ အပူၤကွံာ်တဘျီဘၣ်သးဒီး oxygen ဘါထုကဖၣ်လၢအဂီၢ် တၢ်ဝါဖုဖံသ့ၣ်တဖၣ်ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး သရၣ်ကန့ၢ်နစဲအမိၢ် ဘါသကိးတၢ်ဒီးပှၤ ဆိၣ်ဂ့ၤအီၤ ပှၤမုၢ်လၢခီ တဘၣ်လီၢ်ဘၣ်စးဒံးဘၣ် ခီဖျိလၢလီၢ်ဃံၤန့ၣ် ကစၢ်ဧၢ တၢ်ဘၣ်လီၢ်ဘၣ်စးကမၤက့ၤသး ဘါထုကဖၣ်စ့ၢ်ကီးလၢပအိၣ်ဒီး TLD လၢဘါသကိးတၢ်ဒီးပှၤ နကဆိၣ်ဂ့ၤအမါလၢကလံၤမၤတၢ် နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ လၢ line ဖီခိၣ်သ့ၣ်တဖၣ် ဖံထူဂ့ၤဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဧၢ ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တကးဒံးဘၣ် ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒ် တနံၤအံၤ ကစၢ်ဖိမုၣ်ခွါသ့ၣ်တဖၣ်လၢပအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်ဆိၣ်ဂ့ၤပှၤ ဒီးကစၢ်ဒုးမၤပှၤတၢ်ဖံးတၢ်မၤ ပမၤသကိးဘၣ်တၢ် ပအိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်, ပအိၣ်ဒီးဖံအါထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးအိၣ်စၢ်သးဘိယွၤသရံးဒီဖဲ တၢ်ဆါဟံၣ်ခိၣ်နၢ်သ့ၣ်တဖၣ် ဆိၣ်ဂ့ၤအီၤ, လီၤစၢ်တၢ်ဘါထုကဖၣ်လၢညါတြူၢ်ကံၤစ့လး, ကစၢ်ကမၤဘျါက့ၤ အဝဲဒၣ်ကလံၤတၢ်ဂံၢ်စၢ်ဘါစၢ်ခဲလၢာ်ခဲဆ့, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢအပုၢ်ဒ့မုၣ်လၢအမ့ၢ်မၤအ့စတၢ် အဝဲဘၣ်ဆဲးခံမိၢ်, ကစၢ်သးအိၣ်စီၤဖိတၢ်တ့အမိၢ်စ့ၢ်ကီးထံလီၤဒၢလီၤဝံၤလံ, ဘၣ်ဆၣ်ကစၢ်သးအဂံၢ်တတဲာ်ဒံးဘၣ်, ဘါထုကဖၣ်ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်ကိးအူ ပုၢ်ဒ့မုၣ်လၢဘၣ်ဆဲးခံမိၢ်တကး ပုၢ်ဒ့မုၣ်စၢ်လီၤအဲၣ်, ဘၣ်ဆဲးဝဲဒၣ်ခံမိၢ်နကဆိၣ်ဂ့ၤအီၤ, မၤအါမုၢ်ဘၣ်ဆဲးဝဲဒၣ်ခံမိၢ်နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်သးဘိယွၤအိၣ်ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ဘၣ်ဆဲးခံမိၢ်ဒီးကစၢ်အဘျုးဖှိၣ်ဖိအိၣ်ဆူၣ်ချ့ထီၣ်က့ၤလံသ့ၣ်တဖၣ်စ့ၢ်ကီး စံးဘျုးက့ၤယွၤလၢကစၢ်မၤဘျါက့ၤအီၤ ဆိၣ်ဂ့ၤဘၣ်မၤအ့ဘ့န့စၢ် သရၣ်နိနၤ ဃုာ်ဒီးကစၢ်သးဘါထုကဖၣ်လၢသရၣ်လုၢ်ဒိၣ်အဝဲၢ်မုၣ်, ဒီးသရၣ်လုၢ်ဒိၣ်အမါလၢအိၣ်ဒီးယံာ်ပျါထူၣ်တဂၤ ဘါထုကဖၣ်လၢကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံကီလၢ throat cancer, ဘါထုကဖၣ်ဒီးညါစှၤဖီလၢအိၣ်ဒီးသ့ၣ် cancer ကစၢ်ကမၤဘျါက့ၤ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဘၣ်စမီလၢဖိဘါသကိးတၢ်ဒီးပှၤဆိၣ်ဂ့ၤဟံၣ်ဖိဃီဖိ ဒီးဒုးကတၢၢ် ကစၢ်သးဘါထုကဖၣ်လၢအဝဲဒၣ်အဂီၢ် ကစၢ်သးဘိယွၤ cancer တၢ်ဆါဆါလၢမၤတံာ်ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢတနံၤအံၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆါ ပဝဲဒၣ်မၤတဘၣ်ဘၣ်ဆၣ် ပကစၢ်လၢပဘါထုကဖၣ်မၤတၢ်ခဲလၢာ်သ့အဃိ တနံၤအံၤပသးတဒ့ဒီ လၢကစၢ်ကမၤဘျါက့ၤအဝဲသ့ၣ်တဖၣ်အဂီၢ်ဘၣ်န့ၣ်လီၤ. အဃိတၢ်ဘျုးဒိၣ်မးလၢပသ့ၣ်ညါဘၣ်ကစၢ်ယွၤလၢမ့ၢ်ကစၢ်လၢအတ့ပှၤဒီးတကးဒံးဘၣ် ကတဲာ်ကတီၤတၢ်ခဲလၢာ်ဒီး ဒုးကတၢၢ်အိၣ်ဒီးတၢ်ဒီးမ့ၢ်ကစၢ်လၢပလၢ်ပတၢ်သရူးကမၣ် မၤဘျါက့ၤတၢ်ဆူးတၢ်ဆါကိးမံၤဒဲး နကဆိၣ်ဂ့ၤအီၤ စီၤသရၣ်မုၣ်ဒံနၤအမိၢ်, ဆိၣ်ဂ့ၤဘါထုကဖၣ်စ့ၢ်ကီးဒံး ပအိၣ်ဒီးဖိမုၣ်လၢအမ့ၢ်ဒၣ်ပၢ်အ့ဖၠူၣ်အမိၢ်အဝဲသ့ၣ်တဖၣ် ဘၣ်အိၣ်ကသံၣ်ဆဲးကသံၣ် ဘၣ်လိၣ်တၢ် ဘၣ်တန့ၢ်သးလၢကသံၣ်ကသီသ့ၣ်တဖၣ် ဘၣ်ဆၣ်တနံၤအံၤကစၢ်အဝဲသ့ၣ်တၢ်တန့ၢ်သးကဆီတလဲဝဲဒၣ်လၢကစၢ်အပူၤ, အခဲလၢာ်ကစၢ်ကမၤဘျါက့ၤဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်သူၣ်ဆၢ ဘါထုကဖၣ်သရၣ်ဒိၣ်ကနၣ်ဒိၣ် နကဆိၣ်ဂ့ၤအီၤ ဃုာ်ဒီးသရၣ်ဖီလူၣ် အဖဲစ့ နကဆိၣ်ဂ့ၤ သရၣ်ဒိၣ်ဝီလ့စပၠါ နကဆိၣ်ဂ့ၤဃုာ်ဒီးမၤကဲ လၢအမ့ၢ်ဒၣ်တီၢ်ဘျီကၠိ အိၣ်ဒီးသွံၣ်ထီၣ်တဘျီဘျီ ဆိၣ်ဂ့ၤကိးဆံးယံဘၣ်နီၢ်နံၣ်တၢ်အိၣ်ဖှိၣ်သိလ့ၣ်အိၣ်ပူၤတချုးကီးဘၣ်, အိၣ်ဒီးစံးဆၢသူၣ်ဆၢကစၢ် နကဆိၣ်ဂ့ၤအီၤ ကစၢ်မၤဘျါက့ၤဆိၣ်ဂ့ၤဘၣ်စ့ၢ်ကီးဒံး ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့တကးဒီး မါဒီးဖိလၢအိၣ်လၢတၢ်လီၢ်ယံၤစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပထံၣ်ဘၣ်လၢထံကီၢ်ကိးဘ့ၣ်ဒဲးစ့ၢ်ကီး တၢ်ကီတၢ်ခဲအိၣ်, ကွၢ်ကစၢ်တမ့ၢ်ထဲပထံကီၢ်ဒံးဘၣ် မ့ၢ်ကွၢ်လၢယိၤကီၢ်ဒီး Cambodia စ့ၢ်ကီး တၢ်ကီတၢ်ခဲအိၣ်, ပဘါထုကဖၣ်လီၤ. ကစၢ်တၢ်ခဲလၢာ် မ့တမ့ၢ်လၢကစၢ်ယွၤပၢတၢ်ဒ်မီၢ်ဟီၣ်ခိၣ်ဒူၣ်လၢအမ့ၢ်ကစၢ်အတၢ်တဘ့ၣ်အံၤ, ကစၢ်အိၣ်ထဲတၢ်ကီတၢ်ခဲလီၤ. အဃိတနံၤအံၤအဖိအလံၤသ့ၣ်တဖၣ်ကသ့ၣ်ညါက့ၤကစၢ်မၤစၢၤဘၣ်န့ၣ်တက့ၢ်. ဒီးကစၢ်ဧၢ သူပဝဲသ့ၣ်တဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဒီးဝဲလၢမၤလၢ NGO တၢ်ဖံးတၢ်မၤ ဒီတနီၤခူၣ်လၢာ်ခူၣ်ထူ ဒ်သိးတဂီၤညါပနၢ်ဟူပဒ့မုၣ်သ့ၣ်တဖၣ် အဝဲသ့ၣ်မၤလၢတၢ်ခူၣ်ဝဲဒၣ်သးတုး, ဘါထုကဖၣ်လီၤ. ကစၢ်ဧၢ လၢၢ်ပူၤသ့ၣ်တဖၣ်ဖးယီၤကံ ဆိၣ်ဂ့ၤမၤစၢၤဘၣ်ဒီးတၢ်အိၣ်ဆူၣ်အိၣ်ချ့ ပှၤလၢလဲၤမၤအါတက့ၢ်မၤန့ၢ်အဆိးယီၤဂၤလီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဘၣ်လုၢ်သးသမူ နကဆိၣ်ဂ့ၤအီၤ ဒီးဒီပုၢ်ဝဲၢ်သ့ၣ်တဖၣ်, ကစၢ်ဧၢ ဘါထုကဖၣ်ခိၣ်ကလ့ လၢအမ့ၢ်ဖိဆၢလီၤ. ကစၢ်သးဝဲဒၣ်ခဲကနံၣ်လၢရွှေကျင် ဒီးဘါထုကဖၣ်လၢအဝဲဒၣ် အပၢ် သးပှၢ်အူစိမ့နကဲအီၤတၢ်ဂံၢ်တၢ်ဘါ ဒီးအဝဲသ့ၣ်တၢ်ဖံးတၢ်မၤလၢမ့ၢ်တၢ်ခူၣ်ထူစ့ၢ်ကီး ဘါထုကဖၣ်တၢ်ဘၣ်လီၤဘၣ်စးခဲလၢာ်ကမၤအသး နကဆိၣ်ဂ့ၤအီၤ ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး လီၤဆီဒၣ်တၢ် ကစၢ်ဘါထုကဖၣ်ထံအဲၣ်ကုၢ်ပာ်အီၤလီၤ. ကစၢ်ခးဆါတကးအိၣ် 34 နံၣ် လၢပှၤတစဲးဖိ ယ့ၣ်ၡူးခရံာ်ကတိၤအိၣ် 34 နံၣ်ဒ်ယဲ ကမ့ၢ်ဒၣ်လီၢ်ခံကတၢၢ် လၢကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ဒီး အိၣ်ဆူၣ်အိၣ်ချ့ထီၣ်က့ၤဒီး တၢ်အိၣ်မူဆူညါကပှဲၤက့ၤဒီးတၢ်ဂံၢ်တၢ်ဘါအသီ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဒီးသးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးကညီၤအဲၣ်ထူ မ့ၢ်တၢ်ပှၤပှၤပှဲၤစ့ အိၣ်ဒီးခိၣ်လဲၤဆီအိၣ်ဒီးယိၤပှၤဘၣ်အိၣ်သံၣ်ထီၣ်ဖိဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးညါထွ့မိၢ်သွံၣ်ထီၣ် စံးဆၢသူၣ်ဆၢ ကစၢ်ကမၤဘျါက့ၤ စီၤမ့ၤရံၤဖိအမိၢ်လၢအိၣ်ဒီးစံးဆၢသူၣ်ဆၢ ဆိၣ်ဂ့ၤဘၣ်စ့ၢ်ကီးညါသရၣ်မုၣ်ထူထူဒီးမွဲခဲလၢာ်အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကးဒီး ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ် လီၤဆီဒၣ်တၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ် လီၤဆီဒၣ်တၢ် ပဒီပုၢ်ဝဲၢ်လၢအိၣ်ဒီးစံးဆၢသူၣ်ဆၢ သွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ ဘါထုကဖၣ်လၢ မၤစၢၤညါစၢ်ယွၤအဲၣ် မၤကဘျၣ်ဖဲ မၤလ့ၤပတံၤသ့ၣ်တဖၣ် နကဆိၣ်ဂ့ၤအီၤတကးဒံးဘၣ် ကစၢ်သးဘိယွၤပဝဲသ့ၣ်တဖၣ်စ့ၢ်ကီး စံးဆၢသူၣ်ဆၢအိၣ်တဂၤတစဲး ဘၣ်ဆၣ်ကစၢ်အိၣ်ဒၣ်တစဲးဖိလီၤ. အဃိကစၢ်ပဝဲသ့ၣ်တဖၣ်ပသးခု လၢပအိၣ်ဒီးတၢ်ဆါဟံၣ်အဃိ ပဝဲသ့ၣ်တဖၣ် ဒ်စီၤပီလူးတဲအသိး ယဘျုးယဖှိၣ်အါလၢနဂီၢ်လံ. အဃိကစၢ်ဧၢ မ့ၢ်ဘျါက့ၤဒီးတၢ်ဆိၣ်ဂ့ၤလီၤ. မ့ၢ်တဘျါနာ်က့ ပကတီၤဘၣ်ပသး အဃိန့ၣ်ကစၢ်ဧၢ နမ့ၢ်ကစၢ်တၢ်လၢမၤတၢ်အဂ့ၤထီဘိလီၤ. အဃိပနာ် လၢကစၢ်ယွၤမၤတၢ်ခဲလၢာ်အဂ့ၤကတၢၢ်လီၤ. အဃိကစၢ်ဧၢ ဆိၣ်ဂ့ၤဒီးမၤစၢၤတနံၤအံၤပဝဲသ့ၣ်တဖၣ် တၢ်အရ့ဒိၣ်လၢတၢ်ကမၤအသးဒ်လဲၣ်န့ၣ် တလိၣ်တဘၣ်ဃးဒီးပဝဲ တၢ်အရ့ဒိၣ်လၢတနံၤအံၤပမၤသကိးတၢ်ဒီးကစၢ်ယွၤဒ်လဲၣ်လီၤ. ကစၢ်သးဘိယွၤဧၢ ပမ့ၢ်မၤသကိးတၢ်ဒီးကစၢ်ယွၤ တနံၤအံၤကစၢ်ကမၤတၢ်လၢပဂီၢ်မျးကယၤပှဲၤပှဲၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ စံးဆၢ ဘၣ်ကွၢ်ဆၢၣ်မဲာ်ဒီးသုလ့ဘဲနၤ ဘၣ်ကွၢ်ဆၢၣ်မဲာ်ဒီးယံာ်ဘျါလ့ဘဲနၤ တနီၤလ့ဘဲနၤ ဖိလၢတၢ်ကူကၢ်ကၠိတနီၤ ပသ့ၣ်ညါဝဲသ့ၣ်အိၣ်ဒီး ဆံတကံခီၣ်တကံ ဒီးမၤ ပအိၣ်စ့ၢ်ကီးဒီးပသးမ့ၢ်ရံဖိ ပအိၣ်စ့ၢ်ကီးမၤလါလၢအဝဲသ့ၣ်တဖၣ် အဝဲသ့ၣ်အိၣ်ဒီး ဘၣ်ဃးဒီး တၢ်ဆူးတၢ်ဆါအံၤလၢ Lebanon ကစၢ်ဘၣ်ဒုးတၢ်အီၤ တဘျုးမံၤ ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒံး ဘၣ်ဒီးပဒီပုၢ်ဝဲၢ်ဒီးသွံ Lebanon သရၣ်အံၣ်စဲဝါ သရၣ်မုၣ်ရူၤစံသ့ နကဆိၣ်ဂ့ၤဘၣ်စ့ၢ်ကီးဒံး ပညါသးဖီ ဒီးပညါစံအံမိၢ် ဆိၣ်ဂ့ၤဘၣ်စ့ၢ်ကီးဒံး အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမ့ၢ်သွံ Lebanon ဘၣ်ဆှၢတၢ်အါမးလီၤ. ဒီးပနီၢ်ဆၣ်ယဲၢ်ဘါထုကဖၣ်လၢအဂီၢ်လီၤ. အဃိဒီးဖိမုၣ်ကလုၢ်မုာ်လၢအိၣ်ဒီးယံာ်ဘျါ Lebanon သရၣ်လုၢ်ဒိၣ်အဝဲၢ်မုၣ် အမါလၢအိၣ်ဒီးယံာ်ဘျါတၢ်ဆူးတၢ်ဆါဒီးဘါထုကဖၣ်လီၤ. ကစၢ်ပဒီပုၢ်ဝဲၢ်သ့ၣ်တဖၣ် တနံၤအံၤပမၤတသ့ဘၣ် ကစၢ်နမၤသ့လီၤဂ့ၤ တၢ်ဆူးတၢ်ဆါသ့ၣ်တဖၣ်ဘျီဘျီ ဟဲထီၣ်ပတနၢ်ဟူဘၣ်စ့ၢ်ကီးအါမးလီၤ. ဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိသ့ၣ်တဖၣ်လီၤဆီဒၣ်တၢ် ပစံးဘျုးက့ၤနၤလၢ စၢ်လၢ်ဝါၡ့မိၢ် ဆံးစၢ်ဂ့ၤဘၣ်ဘၣ် ဖိမုၣ် Gloria ဆံးစၢ်ဂ့ၤဘၣ်ဘၣ်လီၤ. ကစၢ်ဧၢဘါထုကဖၣ်စ့ၢ်ကီး ပဒီပုၢ်ဝဲၢ်ခါန့ၣ်ကျဲထု မါအိၣ်ဒီးဟုးသး ဒီးပဆၢဂ့ၤဘၣ်အဝဲအိၣ်ဒီး လိုင်းကား ဘၣ်လဲၤထီၣ်က့ၤလီၤက့ၤတၢ်ကီတၢ်ခဲဒ်ကိၣ်လီၤ. ဘၣ်ဆၣ်ဆှၢဝဲသ့ၣ် ဒီပုၢ်ဝဲၢ် Joseph လၢဃ့ၢ် လိုင်း စ့ၢ်ကီး နကဆိၣ်ဂ့ၤအီၤ တကးဒံးဘၣ် ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤစ့ၢ်ကီး တၢ်ဒီးဘါသကိးတၢ်ဝံၤမး စးထီၣ်လဲၤတၢ်က့ၤတၢ်လၢတၢ်ဖံးတၢ်မၤဆိၣ်ဂ့ၤဝဲသ့ၣ်တဖၣ် တၢ်လဲၤတၢ်က့ၤဒီးပဒံးဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤကိးဂၤဒဲးဆိၣ်ဂ့ၤအီၤ ကစၢ်ပဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ်နကဆိၣ်ဂ့ၤအီၤ ဒီးဒူၣ်ဒီးပဝဲလၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လီၤ. ကစၢ်တနံၤအံၤပအးလီၤဘၣ်ပသးလၢကစၢ်စုပူၤအဃိတၢ်ဘျုးလီၤ. ဆိၣ်ဂ့ၤတနံၤအံၤပှၤလၢအမၤသကိးတၢ်ခဲလၢာ်ခဲဆ့ဒီးပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒူၣ်ဖိထၢဖိက့ဖိပလံၤသ့ၣ်တဖၣ် စးထီၣ်ထီၣ်ကၠိလံ လီၤဆီဒၣ်တၢ် ကစၢ်သးဘိယွၤကၠိက့ၤထီၣ်လီၤဖိသ့ၣ်တဖၣ် ကစၢ်ဒီသဒၢဝဲသ့ၣ်တဖၣ် ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤဝဲသ့ၣ်တဖၣ် ကပျၢၤတၢ်ဆူးတၢ်ဆါလၢတၢ်မၤတံာ်တာ်န့ၣ်တက့ၢ်. ထံကီၢ်တဘျုးဘ့ၣ်ဘၣ်ကွၢ်ဆၢၣ်မဲာ် COVID တၢ်ကူတၢ်ဆါအံၤလီၤ. ဘါထုကဖၣ်လီၤ. ကစၢ်သးဘိတဘၣ်ပှၤဒ်ပတဃ့ဂီၢ်ဘၣ်. ကစၢ်ဟ့ၣ်ပှၤသးတၢ်ဂံၢ်တၢ်ဘါလၢပလဲၤခီဖျိကန့ၢ်အဂ့ၢ်ဒ်လဲၣ် ကစၢ်တနံၤအံၤပအိၣ်လၢဟီၣ်ခိၣ်လီၤ. ပဟးဆှဲးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်တသ့ဘၣ်. တၢ်ဒိးစဲးတခါ ပကဒိးစဲးအီၤဂ့ၤကတၢၢ်န့ၣ် ပှၤတၢ်စံးဆၢ လၢပမ့ၢ်ဖိသ့ၣ်တဖၣ်လၢဂဲၤဆၢထၢၣ်တလၢတလၢလၢကစၢ်အိၣ်တခီပၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဖိလၢတၢ်ဆါဟံၣ်တၢ်ဆါဒၢးတနီၤ, ဒီးတနီၤလၢဟံၣ်လၢဃီ တနီၤလၢတၢ်ဆူးတၢ်ဆါ ဘါထုကဖၣ်လၢဖိမါခုၣ်ဂ့ၤ မ့ၢ်ပှၤတဂၤလၢဟ့ၣ်လီၤသးလၢတၢ်ဖီအီၣ်တ့ၢ်အီၤလၢအ့ၣ်ၡ့ဘး ဒီးအပုၢ်ဒ့မုၣ် ကစၢ်ပနၢ်ဟူလၢက့ၤဘၣ်လဲၤကူစါသးထံကီၢ်အသီတဘ့ၣ်ဒၣ်လဲာ်အဃိ တၢ်လၢာ်ဘူၣ်လၢာ်စ့ၤတကိးအါမးဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးတနီၤ စုတအိၣ်ခီၣ်တအိၣ်လၢၤဘၣ်စ့ၢ်ကီးအိၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤ ဒီးကစၢ်ပထံၣ်ဘၣ်ထံကီၢ်တဘ့ၣ်လီၤ. ကစၢ်သးမ့တမ့ၢ်လၢကစၢ်ယွၤအိးထီၣ်က့ၤအမဲာ်ဒ်ဆိကမိၣ်တၢ်ထံကီၢ်တဘ့ၣ်လၢအတၢ်ကိးဂၤဒဲးလီၤ. အဃိကစၢ်ဧၢ တမ့ၢ်ထဲထံကီၢ်ဒီးဟီၣ်ခိၣ်တဘ့ၣ်မ့ၢ်ဒၣ်ကစၢ်တၢ်အဃိ တနံၤအံၤကစၢ်ဧၢ ပမ့ၢ်ဖိသ့ၣ်တဖၣ် လၢဒိးပၢဒိးဆှၢသးလၢကစၢ် ဒိၣ်တုာ်ကစၢ်တၢ်လၢအမၤသးတခါအံၤတခါအံၤအဖီခိၣ်န့ၣ် မ့ၢ်ဖိသ့ၣ်တဖၣ်လၢအိၣ်ကဒုလၢလၢာ်လၢမ့ၢ်ပတၢ်သန့ၤလၢမ့ၢ်ပကစၢ်အပူၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ် ဒီးတၢ်ဝံယိၤဃၢ တနီၤကစၢ်သးအိၣ်လၢကျိၣ်စ့ဒ့ၣ်ကမၢ်ကအိၣ် တနီၤလၢတၢ်ဖံးတၢ်မၤ ပဟူလၢပမၤထံဂၤကီၢ်တနီၤကစၢ်သးဘိယွၤဧၢ အိၣ်ဒီးတၢ်ကီတၢ်ခဲ လီၤဆီဒၣ်တၢ်ကစၢ်သးဘိယွၤဧၢ အိၣ်ဒီးဘၣ်အိၣ်လၢ overstay ဒီးတကးဒံးဘၣ် တနီၤကစၢ်သးဘိယွၤဧၢ ပသ့ၣ်ညါဘၣ်လၢတၢ်မၤတၢ်လဲၣ်တအိၣ်ဒံးဘၣ်ဆိၣ်ဂ့ၤဝဲသ့ၣ်တဖၣ် ဒီးဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ် လၢကစၢ်လဲၤတုၤလၢထံဆၢကီၢ်ဆၢသ့ၣ်တဖၣ် ဒီးတနီၤကစၢ်တၢ်လ့ပစီအါမး အိၣ်ဒီးဖိဒံသ့ၣ်တဖၣ်မၤတၢ်လၢသ့ၣ်ဝၣ်ကစီတၢ်ဖံးတၢ်မၤ ပသ့ၣ်ညါတၢ်လ့ပစီအါမး ပဆၢဖိကီၢ်ပူၤလၢတၢ်ဘၣ်ဒိဘၣ်ထံး ဆ့ကစီသ့ၣ်တဖၣ်ကဘျၢတၢ်တလံၤတလဲၢ် ဒီးစိာ်ပသိသလ့ၤမ့ၢ်ဂ့ၤ စိာ်ကဆီသ့ၣ်တဖၣ်မ့ၢ်ဂ့ၤ စိာ်ချ့ ဒီးပှၤလၢအမၤလၢဆီၣ်ကရၢၢ်တၢ်ဖံးတၢ်မၤတနံၤအံၤကစၢ်ဧၢ တၢ်သူတၢ်သၣ်သ့ၣ်တဖၣ်ခီဖျိဟီၣ်ခိၣ်ဟူးဖိဘၣ်ဒိဘၣ်ထံးအါမးလီၤ. ဘါထုကဖၣ်လၢပှၤလၢအမၤလၢဆီၣ်ကရၢၢ်တၢ်ဖံးတၢ်မၤကိးဂၤဒဲး ဒီးပှၤလၢအမၤလၢစံးလၢပှဲၤသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ်ဖိဒီးလံာ်စီဆှံကၠိသ့ၣ်တဖၣ် လၢက့ၤထီၣ်က့ၤလံ ဃိဖိလံၤသ့ၣ်တဖၣ် ကိးဂၤဒဲးနကစၢ်ဒီး ပအိၣ်ဒီးခွ့ဆၢခိၣ်နၢ်ဒီးကီၢ်ခိၣ်နၢ်သ့ၣ်တဖၣ် ဒီးပဝဲပကရူၢ်ဆၣ်ပၢကရူၢ်န့ၣ် ကစၢ်ဧၢ ပတလဲၤတုၤလီၤက့ၤတုၤလီၤပသးယံာ်လံ ကွၢ်ကတၢၢ်လၢ line ဖီခိၣ်လီၤ. ကစၢ်ဆိၣ်ဂ့ၤဘၣ်ကရူၢ်ခိၣ်နၢ်သ့ၣ်တဖၣ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်တၢ်သးကညီၤဆူနၤဒီးဘါထုကဖၣ်လၢကီၢ်ဆီထံး လၢအိၣ်ဒီးတၢ်ဒုးတၢ်ယၤအကဝီၤပူၤဒံးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ခဲအံၤတီကပီၤပာ်စ့ၢ်ကီးပသ့ၣ်ညါဘၣ်လၢကစၢ်သးဘိယွၤတၢ် မၤတံာ်တာ်တၢ်ဒီးတၢ်ဆံးတၢ်ဆ့သ့ၣ်တဖၣ်အိၣ် ဘါထုကဖၣ်စ့ၢ်ကီး ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဝဲလၢဖးဖှိၣ် လၢကျဲလုၢ်ထူၣ် လၢကီၢ်ပယီၤလၢ်ခီသ့ၣ်တဖၣ် လၢကီၢ်ပယီၤတၢ်ခီသ့ၣ်တဖၣ် ကစၢ်သးဘိတၢ်ကွၢ်ဆၢၣ်မဲာ်တၢ်ဒုးတၢ်ယၤသ့ၣ်တဖၣ်အိၣ်အဖၢလီၤ. အဃိကစၢ်ဘါထုကဖၣ်လၢ ဒီပုၢ်ဝဲၢ်လၢကဒုးသ့ၣ်တဖၣ်ကိးဂၤဒဲးစ့ၢ်ကီး ကစၢ်မ့ၢ်ပှၤလၢထံၣ်ဘၣ်ပျၢၤဘၣ်ကစၢ်ယွၤ ဒီးပဒီပုၢ်ဝဲၢ်လၢပမၤသ့တဖၣ် ဘၣ်မၤဒ်လဲၣ် တၢ်လၢမၤသ့ဒုးမၤပှၤခဲလၢာ် မၤလၢတၢ်သူၣ်အိၣ်သးတၢ်လၢမၤသ့အါလီၤကစၢ်ဆူခဲလၢာ်ခဲဆ့လီၤ. ဆိၣ်ဂ့ၤဘၣ်နတၢ်အိၣ်ဖှိၣ်တဖုအံၤ စးထီၣ်လၢပှၤမၤသကိးတၢ်အဒိၣ်ကတၢၢ် ကစၢ်ခရံာ်ဃုာ်ဒီးကစၢ်ပဝဲကိးဂၤဒဲး လၢမၤသကိးတုၤလၢအဆံးကတၢၢ်တုၤလၢဖိသၣ်သ့ၣ်တဖၣ်ဆိၣ်ဂ့ၤဘၣ် ပမ့ၢ်ဖိသ့ၣ်တဖၣ်လၢပာ်သးတဖျၢၣ်ဃီလၢကစၢ်အတၢ်ကတိၤဖီလာ် လဲၤသကိးတၢ်လၢတၢ်အဲၣ်တၢ်ကွံကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နကဆိၣ်ဂ့ၤမၤစၢၤဘၣ်လီၤဆီဒၣ်တၢ် ကစၢ်ပအိၣ်ဒီးတၢ်မၢဖိသ့ၣ်တဖၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီး ပအိၣ်ဒီးပှၤလၢမၤသကိးတၢ်လၢခရံာ်တၢ်အိၣ်ဖှိၣ်တဖုအပူၤ ဒ်မ့ၢ်ဝဲဒၣ်တၢ်မၢဖိသ့ၣ်တဖၣ် နကဆှၢအီၤ, ဒီးပအိၣ်စ့ၢ်ကီးဒီးပမၤသးခုကစီၣ်သ့ၣ်တဖၣ် လၢကစၢ်ဟဲအိၣ်ကဒုဒီးပဝဲသ့ၣ်တဖၣ်လၢကစၢ်အဘျုးအဖှိၣ်အဃိ မၤသကိးဘၣ်တၢ်, အိၣ်ဒီးသရၣ်မုၣ်နၤၡမိၣ် ဘါသကိးတၢ်ဒီးပှၤ, စီၤမၤမူလဲအမိၢ် ဘါသကိးတၢ်ဒီးပှၤ အဝဲသ့ၣ်အိၣ်ဒီးနလိသ့ယီက့, ဆှၢဘၣ်စ့ၢ်ကီးဒ် ဘါထုကဖၣ်ပှဲၤကွၢ်ကိး Augustine သရၣ်အဲၣ်ဝါ နကဆှၢဒီးမၤစၢၤဘၣ်စ့ၢ်ကီးဒ် ဒီးပှဲၤလၢအိၣ်ဒီးနလိသ့ယီက့သ့ၣ်တဖၣ် ကွၢ်ဒီးကစၢ်ကမၤဘျါက့ၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဆှၢဒီးမၤစၢၤဘၣ်စ့ၢ်ကီးဒ် တနံၤအံၤပကွၢ်တၢ်သးကညီၤဆူနၤ, ဒီးအးလီၤက့ၤတၢ်ခဲလၢာ်ဆူနၤ ပသ့ၣ်ညါလီၤ. မၤတၢ်မၤတၢ်သ့ ပှၤလၢအမၤတၢ်ခဲလၢာ်သ့မ့ၢ်ဒၣ်ကစၢ်ယွၤထဲတဂၤလီၤ. အဃိတနံၤအံၤပတၢ်သးဝံၣ်ပသးလၢကစၢ်ခီၣ်ထံးမဲာ်ညါ, ဒိးပၢဒိးဆှၢပသးလၢကစၢ်အံၤ ကစၢ်တၢ်ဂ့ၤဒီးပှၤမနုၤမးတအိၣ်ဘၣ်. တနံၤအံၤပဘါထုကဖၣ်စ့ၢ်ကီးလၢဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဟံၣ်ဃီတၢ်တမုာ်တပၢၤ တနၢၤပၢ်သ့ၣ်တဖၣ် အိၣ်ဒၣ်အီၣ်တၢ်အဃိ တနၢၤဖိသ့ၣ်တဖၣ် အိၣ်ဒၣ်အီၣ်တၢ်အဃိ ဟံၣ်တမုာ်ဃီတပၢၤဘၣ်. ဆှၢဘၣ်ဟံၣ်ဒူၣ်ဃီတၢ်သ့ၣ်တဖၣ်အံၤ ဒီးဖိသ့ၣ်တဖၣ် ကစၢ်သးဝံၣ်ကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢက့ၤသးလၢနၤ, ဒီးကစၢ်ဧၢ ဖိလံၤတနီၤထူၣ်ဖျဲးထီၣ်လၢဃိာ်ပူၤအဃိ ပသးခုဒိၣ်မး အတၢ်အိၣ်မူကမ့ၢ်ပှၤအသီတဂၤလၢကစၢ်အပူၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဃ့သ့ၣ်ညါဒီးတၢ် ပအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဘူၣ်သကိးဘါသကိးတၢ်ဒီးပှၤ ကိးဒံနီၢ်ဂၤဒဲး ဒူၣ်ဖိထၢဖိကိးဒံနီၢ်ဂၤဒဲး ပူၤခရံာ်ကပၢက့ၤတၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပတလၢတပှဲၤဘၣ် ပကစၢ်ဘါစၢ်အါမးလီၤ. တဘၣ်ကွၢ်ပှၤဒ်ပတၢ်မ့ၢ်တၢ် ကွၢ်ပှၤဒ်ကစၢ်တၢ်မ့ၢ်တၢ် ခီဖျိလၢနဖှူပှၤလၢခရံာ်အသွံၣ်, ဒီးတနံၤအံၤပကမ့ၢ်ပှၤလၢအလီၤအဲၣ်လၢကစၢ်အမဲာ်ညါ ခီဖျိလၢကစၢ်ဒိးပၢဒိးဆှၢသး နၤမျးကယၤပှဲၤပကသ့ကိးဂၤဒဲး ကစၢ်ဧၢ တၢ်တစီတဆှံလၢအိၣ်ဒီးပှၤတြူာ်ကနံၤပှၤခဲလၢာ် တူၢ်လိာ်ပှၤဒ်နမ့ၢ်ပှၤဖိ သးကညီၤဒိကနၣ်တၢ်ဃ့သ့ၣ်ညါ ဒ်ကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ ထဲဒၣ်လၢပှၤနစၢ်ဖိဆူဘါထုကဖၣ်လုၢ်ထီၣ်စံးဘျုးဒိးပၢဒိးဆှၢအးလီၤတၢ်ခဲလၢာ် ယွၤအလၤကပီၤ ခီဖျိခရံာ်မံၤလီၤတၢ်ပာ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. မ့ၢ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် မ့ၢ်လၢ်လၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်အံၤပှၤကမၤ အိၣ်ဒီးပှၤအသိးတက့ၢ်. တဒုးလဲၤနပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်ဝဲ လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပဒိးမ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒိးပၢဒိးဆှၢပသးဘါထုကဖၣ် နၢ်ဟူကစၢ်အကလုၢ်ကထါ, ခါထီၣ်ပခီၣ်ကါဃုာ်ဒီးယွၤအတၢ်ဆှၢပှၤခီဖျိလၢခရံာ်တၢ်လဲၤတၢ်လၢပမဲာ်ညါ, ပမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါ, ဒ်ကစၢ်အိၣ်ဒီးတၢ်တိာ်လၢမိၢ်ဒၢလီၢ်ပူၤလံၤလံၤ, ယွၤအတၢ်ဆိၣ်ဂ့ၤကဘိၣ်ဘံက့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢ တနံၤအံၤတီခိၣ်ရိၣ်မဲပှၤကိးဒံနီၢ်ဂၤဒဲး, ဒီးဖိမုၣ်အ့သရၣ်မုၣ်အ့သရံကၠီၤလၢချံးဒီးနံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုး ပဝဲတဂၤဘၣ်တဂၤလၢတနံၤအံၤအိၣ်ဒီးတၢ်ဝံယိၤဃၢခဲလၢာ် ကစၢ်ကမၤဖှံထီၣ်က့ၤန့ၢ်ပှၤဟဲနုာ်ဒီးအဟးထီၣ်ကလီၤဆီ, ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဒီးယွၤအပှၤမုၣ်သ့ၣ်တဖၣ်လၢဘၣ်တၢ်စၢဃာ်အီၤ, ဒီးပပှၤကလုာ်ပှၤကညီမ့ၢ်ပှၤလၢထိၣ်ကဆှၣ်လီၤက့ၤသး တၢ်အိၣ်မူလၢအိၣ်သူၣ်လီၤသးလၢကစၢ်အမဲာ်ညါကိးဂၤဒဲးအံၤ, ဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲး ဒီးဒူၣ်ဖိထၢဖိလၢဘၣ်ထွဲဒီးကိးဒံနီၢ်ဂၤဒဲးအလိၤန့ၣ်, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤပှၤမုၢ်နံၤသီတနံၤနၤ. ကိးဂၤဒဲး.